Hello hello, ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး, ဆၢဂ့ၤဆၢဝါဘၣ်ပှၤကလုာ်ပှၤကညီဖိ သုကဘၣ်ဆိၣ်ဂ့ၤဆိၣ်ဝါ, မၤန့ၢ်အီၣ်ကဲအဝဲန့ၣ်မ့ၢ်ဝဲဒၣ် ခရံာ်တၢ်ဆၢဂ့ၤဆၢဝါဘၣ်ဝဲဒၣ် ပုၢ်ဖိဝဲၢ်ဖိတံၤဖိသကိးဖိခိၣ်နၢ်ကိးဒံနီၢ်ဂၤန့ၣ်လီၤ. ဒီးဆၢကတီၢ်နၣ်ရံၣ်ဝဲအံၤန့ၣ် အဲၣ်ဒိးဟဲဒီးဘိးဘၣ်သ့ၣ်ညါဘၣ်ဒၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်လၢကွၢ်ဝဲဒၣ်ယ live show သ့ၣ်တဖၣ်နီၤ, ခွါဂီၤလၢအဂ့ၤ အိၣ်ဆူၣ်အိၣ်ချ့ခွါ မ့ၢ်ချုးမ့ၢ်ဒၣ်ဟဲအိၣ်ကိးဝဲယသု. အဃိန့ၣ်ဒီး အဲၣ်ဒိးတဲပၠးဒၣ် ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ် ပှၤအါဒံအါဂၤဒီး ကနၢ်ဟူဘၣ်တၢ်ကစံၣ်တၢ်ကစီၣ်အါဂၤအါမံၤလီၤ. ဘၣ်ဆၣ်သနာ်က့ဒီး ဆၢကတီၢ်နၣ်ရံၣ်ဝဲအံၤန့ၣ် ပဟဲဒီး ပအဲၣ်ဒိးဘိးဘၣ်သ့ၣ်ညါစၢၤလိာ်သး, တၢ်ကစီၣ်ဒီးတမ့ၢ်တၢ်ကစီၣ်လၢအကိၢ်အဂီၤလၢကမၤဒ်အ့ၣ်လိာ်ဆိးက့သးတမ့ၢ်ဘၣ်နီၤ. ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်နီၤ, မ့မ့ၢ်ယၤဒီးအိၣ်လီၤလၢပဲာ်ထံနီၤဖးဒီး ဟ့ၣ်ဂံၢ်ဘါလိာ်သးလၢထီဘိလီၤနီၤ. အဃိဒီးပနၢ်ဟူဘၣ်လၢသုးက့လွံၢ်တခီပၤန့ၣ်န့ၣ်နီၤ, ယတအဲၣ်ဒိးတဲသးဘၣ်ဆၣ်သနာ်က့န့ၣ် ဘၣ်တဲတစဲးဖိမး, ဒီးအိၣ်ဆူၣ်အိၣ်ချ့ အဝဲန့ၣ်န့ၣ် ပနၢ်ဟူဘၣ်လၢသုးခိၣ် ဒ်လဲၣ် သုးခိၣ်တၢ်အဲၣ် KTLA အဖှဲးမးနီၤ, ဒီးအဝဲန့ၣ်ဒီး KNLA အဖှဲးန့ၣ် ဖီၣ်သးစုမၤသကိးလီၤ. ဒီးပနၢ်ဟူဘၣ်ညါဒီး ပသူၣ်မံပသးမုာ် ပသူၣ်ခုပသးခုလီၤမးနီၤ, ဖီၣ်သးစုနံၤလီၤနီၤ, မ့မ့ၢ် အဝဲသ့ၣ် အသုးရ့ၣ်ဧါ အသုးဒ့ဧါ ဒ့န့ၣ်မးနီၤ, အဝဲန့ၣ်ဖီၣ်သးစုမၤသကိးဒီးနံၤကနၤလီၤ, လဲၤဃုက့ၤဃု အဃိန့ၣ် ပနၢ်ဟူဘၣ်ညါဒီး ပသူၣ်မံပသးမုာ်လီၤ, ပအဲၣ်ဒိးတဲသးကညီဖိကဒဲကဒဲလီၤမ့ၢ်ဧါနီၤ, ပဘၣ်ထိၣ်ဃူထိၣ်ဖိးသးလီၤနီၤ. အဃိန့ၣ်ဒီး ပနၢ်ဟူလၢတၢ်ကစံၣ်တၢ်ကစီၣ်ဒီး သီၣ်တထြံးလီၤ, ဘၣ်ဆၣ်သနာ်က့န့ၣ် အဖီၣ်သးစုတန့ၢ်ဘၣ်ဒီးကအိၣ်, ပတဲလီၤလိၤလီၤတၢ်လၢ တၢ်မ့ၢ်တၢ်တီန့ၣ် ပတဲတၢ်မ့ၢ်တၢ်တီလီၤ. အဃိန့ၣ်ဒီး တမ့ၢ်လၢပလံၣ်တၢ်လီတၢ်ဘၣ် ဒီးတၢ်တမံၤတမံၤအံၤဒီး ပလိၣ်ဘၣ်လၢကညီဖိဒီးကမၤကညီဖိတၢ်မၤလီၤ, ကညီဖိကဘၣ်အိၣ်ဃူအိၣ်ဖိးလီၤ. ကညီဖိမ့ၢ်အ့ၣ်လိာ်ဝါလိာ်သး ကညီဖိမ့ၢ်ထီဒါသးဒီးတၢ်ဘျုးအဖှိၣ်တနီတမံၤဘၣ်. ပဝဲန့ၣ် ပတဲတမ့ၢ်လၢပလီၢ်ကီတၢ်ထီဒုၣ်ထီဒါတမ့ၢ်ဘၣ်, ပလီၢ်ကီတၢ်ဃူတၢ်ဖိးဒီးပဂဲၤဆၢထၢၣ်ဒီး ပပဲာ်ထံနီၤဖးသကိးလီၤ. တဂၤလၢလီၢ်ကျဲတဂၤလၢသန့ၣ်ဒီးဝဲန့ၣ် ပလိၣ်အသးလၢပှၤကညီဖိကဒဲကဒဲကနၢ်ပၢၢ်လိာ်သး ကညီဖိကဒဲကဒဲကမၤကညီဖိတၢ်မၤ ဂဲၤဆၢထၢၣ်သကိး ပကိးလိာ်သးလၢ ပတၢ်ကရၢကရိ ပသူၣ်ထီၣ်ဆီလီၤတၢ်ကရၢကရိလံလီၤန့ၣ် ပအဲၣ်ဒိးတဲသးလၢ ပကဘၣ်ဂဲၤဆၢထၢၣ်ပထံပကီၢ်ပပှၤကလုာ်အဂီၢ်ဒ်သိးသိး ပမ့ၢ်ကနၣ်လၢအကိးဝဲသုးခိၣ်အဲၣ်ခွံအတဂၤဒီး ပှၢ်နကနၣ်တဘၣ်ဘၣ်တဂၤန့ၣ်ဒီး အဝဲမ့ၢ်တဲဒီးဆူၣ်လဲၤလဲၤလီၤ အကၢ်ရိၣ်နီထံၣ်ဘၣ်ရှဲလီၤ. မ့ၢ်အမ့ၢ်တ့ၢ်လဲၣ်ဘၣ်တ့ၢ်လဲၣ် ကမၣ်တ့ၢ်လဲၣ် တသ့ၣ်ညါဝဲပျၢ်ဘူၣ်ဘူၣ်လီၤ. တဆိကမိၣ်ထံတၢ်နီတမံၤလၢၤဘၣ်. ပမ့ၢ်ကွၢ်အံၤလၢအဝဲန့ၣ် KTLA လၢအဝဲတဖှဲးဟီဒီး မၤသကိးဒီး ကီၢ်သူလ့ၤကရၢမိၢ်ပှၢ်နံၤ ပတဲအီၤတီလီၤ ဖီၣ်သးစု လဲၤဃုက့ၤဃုနၢ်ပၢၢ်သးသ့လီၤ ပအဲၣ်ဒိးတဲသးယဲန့ၣ်. ဒီးမ့ၢ်ကွၢ်လၢဆၣ်ကဆီသုးတြိၤဟီဒီး ပတသ့ၣ်ညါယဲဘၣ် မ့ၢ်အဝဲမၤယါလဲၣ်အီၣ်ယါလဲၣ် ပတနၢ်ပၢၢ်ဘၣ်. ဒီးပနၢ်ဟူဘၣ်စ့ၢ်ကီး လၢအဝဲန့ၣ် သုးခိၣ်ကျၢၢ်နဒါနာ်က့ လဲၤလီၤဝဲစ့ၢ်ကီးလၢသုးက့လွံၢ်န့ၣ် လဲၤလီၤဝဲဒၣ်ပာ်ဃုာ်ဝဲဒၣ်ဒီးအဝဲန့ၣ် ပှၤလၢကီၢ်ချၢထံချၢကီၢ်ချၢပာ်တဂၤခံဂၤယံၤမးနီၤ. တၢ်မ့ၢ်ဟဲက့ၤကဒါဟဲက့ၤဒါဒီးတဘၣ်ဘၣ်. မၤကအီၤဒ်လဲၣ်လီၤလၢန့ၣ် ပာ်ဃုာ်စ့ၢ်ကီးဒီး အဝဲန့ၣ် ပှၤလၢယိၤကီၢ်တဂၤခံဂၤယံၤ တယိၤဒ်ယိၤမး ယိၤမတၤဒ်ပနၢ်တပၢၢ်ဘၣ်နီၤ. အဃိဒီးပနၢ်တပၢၢ်တဲလၢအဝဲလဲၤနာ်က့န့ၣ် မ့ၢ်လၢကလဲၤမၤသဘံၣ်သဘုၣ်တၢ်ဘၣ်. ပဆိကမိၣ်သးလၢလဲၤဒီးကကျဲၤတၢ်လၢအဂ့ၤကတၢၢ်လီၤ. ကလဲၤထံၣ်လိာ်သး ဒီးကဖီၣ်သးစုမၤသကိးလၢအဂ့ၤကတၢၢ်လီၤ ပဒွးညါလီၤနီၤ. မ့ၢ်မ့ၢ်ပှၤကညီတကလုာ်ဃီလီၤ. အဝဲနာ်က့ဒၣ်မ့ၢ်ပှၤကညီလီၤ. တကးဒံးဘၣ် နမ့ၢ်က့ၤကွၢ်လၢ အပၢ်တၢ်စံၣ်စိၤတဲစိၤနာ်က့ အပၢ်န့ၣ်ဂဲၤဆၢလၢကီၢ်သူလ့ၤဒီတဘ့ၣ်အဂီၢ်ယံၤလီၤ. အဃိန့ၣ် ယဆိသးလၢလဲၤန့ၣ်ဒီးဂုာ်ကျဲးစၢးလၢအဂ့ၤကတၢၢ်လီၤမး ယဆိကမိၣ်သးယဲန့ၣ်မးနီၤ. နာ်က့ပှၤမဲာ်ဒီးပထံ ပှၤကစၢ်ဒီးပထံ ဘၣ်ဆၣ်လၢပှၤသူၣ်ပှၤသးဒီးပတထံၣ်ဘၣ် ပအဲၣ်ဒိးတဲသးယဲန့ၣ် ယၤစ့ၢ်ကီးယဲန့ၣ်လီၤ. ပှၤထံၣ်ယမဲာ် ပှၤထံၣ်ယကစၢ်ဒီဂၤလီၤ ဘၣ်ဆၣ်သနာ်က့လၢယတၢ်ပာ်သူၣ်ပာ်သးယါလၢပှၤတသ့ၣ်ညါဘၣ် ပအဲၣ်ဒိးတဲသးယဲနီၤ. အဃိတၢ်တမံၤတမံၤဝဲန့ၣ်ဒီး ဘိးဘၣ်သ့ၣ်ညါဝဲဒၣ်ကညီဖိသ့ၣ်တဖၣ်ကိးဒံနီၢ်ဂၤဒဲး ဟ့ၣ်ဂံၢ်ဘါသကိးလိာ်သး တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲ ဘၣ်မတၤလၢပမ့ၢ်ပှၤကညီဖိဒ်သိးလီၤ ပမ့ၢ်သံန့ၣ် မ့ၢ်တၢ်ခီလီခီလီလီၤ ပအဲၣ်ဒိးတဲသး. ပမ့ၢ်ကညီဒီးပဘၣ်မၤကညီတၢ်ဖံးတၢ်မၤလီၤ ပအဲၣ်ဒိးတဲသးယဲန့ၣ် တမ့ၢ်လၢပထီဒုၣ်ထီဒါပှၤကညီနီတဂၤဘၣ်. ပလိၣ်ဘၣ်တၢ်ဃူတၢ်ဖိး ပလီၢ်ကီန့ၢ်က့ၤထံသဘျ့ကီၢ်သဘျ့ဒီး ပဂဲၤဆၢထၢၣ်သကိးလၢတဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲလီၤ. ပတလီၢ်ကီတၢ်အ့ၣ်လိာ်ဆိးက့ဘၣ်. ဒ်သိးလၢသုကွၢ်လၢအပူၤကွံာ်မဟါကၢလၢသုကနၢ်ဟူဘၣ်လၢ PDF အပှၤမတၤကနီၤ KNLA အပှၤ ဘၣ်လီၤမၢ်ဝံၤ ပှၤခွံဂၤန့ၣ် နမ့ၢ်တၢ်စှၤဘၣ် နက့ၤဆိကမိၣ်ထံကွၢ်နီၤ. အဃိန့ၣ် ပနၢ်ဟူဝဲန့ၣ် ပသူၣ်တမုာ်သးတမုာ်ယံၤဘၣ်နီၤ. PDF နာ်က့န့ၣ် ဂဲၤဆၢထၢၣ်ဒီးမၤဝဲယံၤလီၤ တသ့ဖဲအသ့ဖဲလၢ အတၢ် အကျိၤအကျဲဒၣ်ဝဲ ပအဲၣ်ဒိးတဲသးယဲနီၤ. နာ်က့န့ၣ် နဟဲအိၣ်လၢပှၤဟီၣ်ကဝီၤန့ၣ် နဘၣ်ဒိကနၣ်ပှၤကလုာ်ယံၤလီၤ. နမ့ၢ်တဒိကနၣ်စ့ၢ်ကီး ခိၣ်နၢ်ကလုၢ်ဘၣ်ဒီး လၢနဂီၢ်ဒီးတညီဘၣ် တၢ်လီၢ်တၢ်ကျဲနတနၢၤဘၣ်. မ့ၢ်တၢ်လီၢ်တၢ်ကျဲတကွဲးကွဲး စခါတဖျၢၣ်လၢနကထီၣ် နကဘၣ်နၢၤ နဘၣ်သမံသမိး နကဘၣ်လူၤဆဲးကွၢ် နကဘၣ်ရံၣ်ကိးကွၢ် မိၢ်မိၢ်နီၢ်နီၢ် လီၤတံၢ်လီၤဆဲး ဒုၣ်ဒါပှၤအိၣ်ဆံးအါလဲၣ် အိၣ်ပှဲၤကယၤလဲၣ် အိၣ်ပှဲၤဆံးလဲၣ် နဘၣ်ဃုသ့ၣ်ညါခဲလၢာ်ခဲဆ့ အကရၢန့ၣ်အိၣ်ပှဲၤကထြၢလဲၣ် မ့ၣ်ပိၢ်န့ၣ်အိၣ်ပှဲၤကထြၢလဲၣ် နဘၣ်ဆိကမိၣ်ခဲလၢာ်ခဲဆ့. မ့ၢ်လၢလဲၤနကၠီထီၣ်တၢ်စုကဝဲၤ နဒွးလၢတၢ်စုကဝဲၤလၢနစုပူၤဒီး နသ့ၣ်ညါသးလၢယၤဘူၣ် မ့ၢ်ယၤတကျၢၤဘၣ်ကါတူၢ်ဒီး နကါတူၢ်တပှၢ်တဲာ်မ့ၢ်တဟါန့ၣ်. အဃိန့ၣ် ပဘၣ်ပအဲၣ်ဒိးတဲဘူးဘၣ်သ့ၣ်ညါကညီဖိသ့ၣ်တဖၣ်နီၤ, ကညီဖိလၢပှၤတၢ်ကၠူဝဲၤတဂၤဒီးကိးဒ်နီၢ်ဂၤဒဲး ပကဘၣ်ဆိကမိၣ်တၢ်တခါတခါ, ဒ်သိးလၢနကဲအီၤသုးန့ၣ်န့ၣ်, နကကဲလၢသုးဒူဖိတဂၤနီၤ, နကထီၣ်တၢ်မၤလိလၢဂံၢ်ခီၣ်ထံးတၢ်မၤလိ, နကလဲၤတပတီၢ်တပတီၢ်တပတီၢ် ကလုၢ်လၢနကထီၣ်ဘၣ်သုးခိၣ်ကျၢၢ်တဂၤ, နကထီၣ်ဘၣ်ဖဲသရၣ်သၢပျ့တဂၤန့ၣ် ဖးနးယၤ နကဟ့ၣ်ဆိကမိၣ်ဘၣ်နီၤ. အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, တၢ်မၤတခါလၢပကမၤဒီး ပကဘၣ်ဃုသ့ၣ်ညါလီၤတံၢ်လီၤဆဲး မ့ၢ်အဘၣ်ထဲလဲၣ်ကမၣ်ထဲလဲၣ်နီၤ. အဃိန့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပဟ့ၣ်ပလီၢ်ပဒီလိာ်သးလီၤ. ပမ့ၢ်ပှၤကညီဖိဒ်သိးသိးလီၤ. ပတလီၢ်ကီလၢပပှၤကလုာ်ကညီဖိသ့ၣ်တဖၣ်ကဘၣ်လီၤမၢ်ခီလီခီလီဘၣ်. မ့မ့ၢ်တၢ်တမံၤတမံၤဒီး ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဟ့ၣ်ဂံၢ်ဘါသကိးသး, ပတဲန့ၣ် တမ့ၢ်လၢပသူၣ်က့ၣ်သးက့ၣ်ဝဲဒၣ် KTLA ပှၤတမ့ၢ်ဘၣ်. တမ့ၢ်လၢပသူၣ်က့ၣ်သးက့ၣ်ဝဲဒၣ် KNLA ပှၤတမ့ၢ်ဘၣ်. တမ့ၢ်လၢပသူၣ်က့ၣ်သးက့ၣ်သူၣ်ဆါသးဆါဝဲဒၣ် KNDO ပှၤတမ့ၢ်ဘၣ်. ပအဲၣ်ပှၤကိးဂၤဒဲးလီၤ. ပမ့ၢ်ပှၤကညီလီၤ. ဖဲလၢပအိၣ်မူဟီၣ်ခိၣ်ချၢဃံတကၠိတလီၢ်လီၤနီၤ. ပတအဲၣ်ဒိးတဲဆူးတဲဆါသးနီၢ်ဆါဘၣ်, ပအဲၣ်ဒိးတဲသး ဘၣ်ဆၣ်သနာ်က့တဘျီတခီၣ် ပမ့ၢ်ပှၤဟီၣ်ခိၣ်ဖိ, ပှၤမ့ၢ်တဲဆါလၢ KNLA ပှၤမ့ၢ်တဲဆါလၢ KNDO န့ၣ် ဝဲပတူၢ်တန့ၢ်ခီၣ်တကဲဘၣ်. ပတဲအလိၤ ပဂဲၤဆၢထၢၣ်တဲလီၤ. ဘၣ်မတၤလဲၣ် ပလဲၤခီဖျိဘၣ်တၢ် တၢ်လၢတၢ်ပၢၢ်ဆၢတကွီၢ်န့ၣ် ယလဲၤခီဖျိဘၣ်လၢ KNLA, ယလဲၤခီဖျိဘၣ်လၢ KNLA န့ၣ် ယက့ၤကဒါလၢ KNDO အပူၤယါန့ၣ်အဃိန့ၣ် ယဂဲၤဆၢထၢၣ်ဒီး ယတဲတၢ်, ယဂဲၤဆၢထၢၣ်ဒီးယပဲာ်ထံနီၤဖးတၢ်လီၤ. ယမ့ၢ်တခီဖျိဝဲဒၣ်နီတခဲနီတခီဘၣ်န့ၣ် ဘၣ်သ့ၣ်ယတဲတဘၣ်ဘၣ်. တၢ်ခီဖျိလၢနမ့ၢ်တတူၢ်ဘၣ် နမ့ၢ်တလဲၤခီဖျိဘၣ်မူနီၢ်နီၢ်န့ၣ် အဝဲန့ၣ်ပတဲတၢ်လိၤလိၤဖိလီၤ. နသ့ၣ်ညါလီၤနသးလီၤ. နတဲနာ်က့န့ၣ် ပှၤသ့ၣ်ညါလီၤ ပှၤတဂၤတဲတၢ်အကဘၣ်ထဲလဲၣ်အကမၣ်ထဲလဲၣ်န့ၣ် ပှၤဒွးဘၣ်လီၤ. မ့မ့ၢ်ပှၤလၢယူၢ်တၢ်တခီဒ့တခီပၤဟီဒ် ယဆိကမိၣ်သးဒ် အဝဲန့ၣ်ဒ် အတၢ်လဲၤဝဲတခီဒ့တခီပၤန့ၣ် ပအဲၣ်ဒိးတဲသးယဲန့ၣ်မ့ၢ်ဧါနီၤ. အဃိတၢ်တမံၤတမံၤန့ၣ် တၢ်လၢပကမၤတခါတခါန့ၣ် ပကဘၣ်ဃုသ့ၣ်ညါလီၤတံၢ်လီၤဆဲး ပကတဲအီၤနာ်က့သ့ဂ့ၤနီၤ. ယဲယတၢ်အပူၤကွံာ်ယတဲသ့ၣ်တဖၣ်န့ၣ် မ့ၢ်လၢယသ့ၣ်ညါလီၤတံၢ်လီၤဆဲးဒီးယတဲလီၤ. အယခဲလၢယတဲလၢသုးခိၣ်ကျၢၢ်နၢၤဒါ KTLA သုးခိၣ်ကျၢၢ် လဲၤလီၤလၢသုးက့လွံၢ် တၢ်လီၤတံၢ်လီၤဆဲးလီၤ. တမ့ၢ်ယကးယကီၢ်ဘၣ်. နာ်က့ယဆိကမိၣ်သးလၢ လဲၤဒ်ဒီးကဟ့ၣ်ဂံၢ်ဘါအဖိအလံၤဧါ လဲၤဒီးကတဲပီၣ်တဲပီသးလၢအဂ့ၤလီၤမး ယဆိကမိၣ်သးယဲလီၤမး တမ့ၢ်လၢတၢ်အၢတၢ်သီယဲဘၣ်နီၤ. ဘၣ်မတၤလဲၣ်ဒီး ယဆိကမိၣ်သးလၢ ခိၣ်နၢ်သုးက့ခိၣ်သ့ၣ်တဖၣ် လၢအထီၣ်သီခဲအံၤသ့ၣ်တဖၣ်ဒီး အဝဲန့ၣ်သုးခိၣ်ကျၢၢ်နၢၤဒါဒီး ဆိသးဖီၣ်သးစုကနံၤလီၤ. ဘၣ်မတၤလဲၣ် တဘျီခါဒီး အသုသ့ၣ်ညါသးကိးဂၤဒဲးလီၤ. အဃိန့ၣ်ဒီး ပမ့ၢ်ပှၤကညီဖိဒ်သိးသိးလီၤ. ယဒွးဒီးကလဲၤနာ်တမ့ၢ်လၢကလဲၤတၢ်အၢတၢ်သီအိၣ်တမ့ၢ်ဘၣ်. အဝဲလၢကလဲၤဒီးကထံၣ်လိာ်သး ကတဲပီၣ်တဲပီသကိးတၢ်ဖံးတၢ်မၤ တၢ်အိၣ်သး ဒုၣ်ဒါတၢ်အိၣ်သးဒ်လဲၣ် မ့ၢ်ယၤပဘၣ်ဆီလီၤရဲၣ်လီၤပှၤဒ်လဲၣ် ကိးတၢ်သ့ၣ်တဖၣ်လီၤမး ယဆိကမိၣ်သးယဲလီၤမး. နတၢ်သဘံၣ်သဘုၣ်လၢဂၤဒီး ပတနၢ်ဟူနၢ်ပှ့ၤဒီး ပတလီၢ်ကီစ့ၢ်ကီးတၢ်လီၤမုၢ်လီၤဖးအါထီၣ်ဘၣ်, ပတလီၢ်ကီစ့ၢ်ကီးပပှၤကလုာ်ကညီဖိကဒဲကဒဲကဘၣ်ခးလိာ်သးဘၣ်. ပဝဲတၢ်လိၤပတဲလိၤလိၤဖိလီၤ. ဘၣ်မတၤလဲၣ် ပထံၣ်ဘၣ်ပပှၤကလုာ်ကညီဖိအ့ၣ်လိာ်သးအါမးလံ ခီဖျိလၢဒုၣ်ဒါတၢ်ခဲသူခဲဂီၤခဲလီၤဖးသ့ၣ်တဖၣ်န့ၣ်. အဃိန့ၣ် ပဘၣ်ဆိကမိၣ်တၢ်ကိးကပၤဒဲး ပမ့ၢ်ကညီဖိဒ်သိးသိးလီၤ. သုဟ့ၣ်ဂံၢ်ဘါ သုဆီၣ်ထွဲမၤစၢၤ သုမၤစၢၤသ့, ပတတဲနီတမံၤဘၣ်. ပတတဲဆူးတဲဆါလိာ်သးဘၣ်. တၢ်တမံၤတမံၤ လၢအလီၢ်ကျဲလၢအသနၢၣ်ဝဲန့ၣ် ဟ့ၣ်ဂံၢ်ဘါသးသ့လီၤ. ပတအဲၣ်ဒိးထီဒုၣ်ထီဒါသးနီတခီနီတပၤဘၣ်. ပမ့ၢ်ကညီဖိဒ်သိးသိးလီၤ. ပတလီၢ်ကီလၢပပှၤကလုာ်ကဘၣ်လီၤမၢ်တၢ်ခီလီခီလီဘၣ်. ပလီၢ်ကီလၢပပှၤကလုာ်ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ ပဂဲၤဆၢထၢၣ်သကိး တဂၤလၢလီၢ်ကျဲ တဂၤလၢသနၢၣ် ဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူဟ့ၣ်ဖးလိာ်သး, ဘၣ်ဆီၣ်ထွဲ KTLA ဆီၣ်ထွဲ, ဘၣ်ဆီၣ်ထွဲ KNLA န့ၣ်ဆီၣ်ထွဲ, ဘၣ်ဆီၣ်ထွဲ KNDO န့ၣ်ဆီၣ်ထွဲ, ထီဘိန့ၣ် ပဂဲၤဆၢထၢၣ်န့ၣ် ပဟ့ၣ်ကူဟ့ၣ်ဖး ပဟ့ၣ်ဂံၢ်ဘါသးညါလီၤ. ပတမ့ၢ်ပှၤလၢပှၤပှဲၤဘၣ်. ပတတဲသးလၢပကူၣ်ဘၣ်ကူၣ်သ့ဘၣ်. ပမ့ၢ်ပှၤဟီၣ်ခိၣ်ဖိ, ပတဲဖဲလဲၣ်တတဲ ဘၣ်ဖဲလဲၣ်ဘၣ် ဂ့ၤဖဲလဲၣ်ဂ့ၤ တၢ်ကူၣ်သ့အိၣ်ဖဲလဲၣ်အိၣ်န့ၣ် မုၢ်နံၤခံကတၢၢ် ပဘၣ်က့ၤဝးလၢတၢ်လုၢ်ပျၢ်တထါပူၤလီၤ. ပက့ၤ ပထီၣ်လၢမူခိၣ်ဒၣ်ရဲၣ် ပထီၣ်တသ့နီတဂၤဘၣ်. အဃိတၢ်တမံၤတမံၤဟီန့ၣ်န့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ် ယလိၣ်ဘၣ်လၢကညီဖိကဒဲကဒဲကဂဲၤဆၢထၢၣ်သကိး လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး, ယန့ၣ်ထီဘိန့ၣ် ယအဲၣ်ဒိးဟ့ၣ်ဂံၢ်ဘါလၢပှၤလၢဖီၣ်တၢ်စုကဝဲၤလၢဂဲၤဆၢထၢၣ်ဒုးလၢအထံအကီၢ်ပှၤကလုာ်အဂီၢ်သ့ၣ်တဖၣ်န့ၣ် ကိးဂၤဒဲးလီၤ. စးထီၣ်လၢ 1 ဒီးတုၤလၢ 7 န့ၣ် ယအဲၣ်ဒိးဟ့ၣ်ဂံၢ်ဘါကိးဂၤလၢာ်လီၤ. တဘျီတခီၣ် ပသုးမုၢ်သံၣ်ဘိလၢ KNLA တပၤန့ၣ် ကတူၢ်ဘၣ်တၢ်ကအိၣ်ဒီဒူၣ်, ပသုးမုၢ်သံၣ်ဘိသ့ၣ်တဖၣ်န့ၣ် လၢ KNDO တပၤန့ၣ် ကတူၢ်ဘၣ်တၢ်အိၣ်ဒီဒူၣ်, ပှၤကတဲဆူးတဲဆါအီၤ လၢတဒုးတၢ်ဘၣ်တယၤတၢ်ဘၣ် မ့ၢ်ယၤ ထိလီၤ NCA အခိၣ်အနၢ် ထိလီၤ NCA မတၤဝံၤ ဘျီန့ၣ်ဒီး အပျဲၢ်သ့ၣ်တဖၣ်တဒုးတၢ်ဘၣ် တဟါန့ၣ်န့ၣ် ကမၣ် ပှၤထိလီၤ NCA န့ၣ် ကအိၣ်ဒၣ်လၢအခိၣ်အနၢ်လၢအဒိၣ်အထီတဂၤခံဂၤလီၤ. အါကတၢၢ်လီၤပာ်လီၤ ပှၤခိၣ်ကျၢၢ်န့ၣ် ကအိၣ်သၢဂၤလီၤ ပာ်ဘၣ်ယဲၢ်. မ့ၢ်လၢအဖိအလံၤဟီဒီး ပမ့ၢ်တဲလီၤဒီး ပမ့ၢ်တဲလၢ NCA ပှၤ NCA ပှၤန့ၣ် ဘၣ်လီၤန့ၣ် ဒီသရၣ်ဘျီဃီလီၤ. ပှၤဒုးတၢ်ခဲကနံၣ်န့ၣ် ယတဲသုမၤမၤလီၤ. တမ့ၢ်ပှၤဂုၤပှၤဂၤဒုးတၢ်ဘၣ် NCA ပှၤလီၤ. ဒ်လဲၣ်ဒ်လဲၣ် NCA ပှၤလီၤ. ဒီးအိၣ်ဒၣ်တၢ်တဒူၣ်န့ၣ်ဒီး သုးလၢဂၤတအိၣ်လၢၤဒီး မ့ၢ်ဧါ, သုးအိၣ်တၢ်တဖုန့ၣ်ဒီး အဃိန့ၣ် တကြၢးလၢပဘၣ်တိစၢၤတဲဆါဝဲဒၣ်သးယဲန့ၣ် တၢ်လၢအဂ့ၤတမံၤန့ၣ် ပကဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ပကဘၣ်ဂဲၤဆၢထၢၣ်သကိး လၢတၢ်နၢ်ပၢၢ်လိာ်သး, ပကဘၣ်အိၣ်တၢ်သူၣ်တဖျၢၣ်ဃီသးတဖျၢၣ်ဃီ, ပဘၣ်ဂဲၤဆၢထၢၣ်တၢ်မ့ၢ်တၢ်တီပူၤ, တၢ်လၢအရ့ဒိၣ်တမံၤန့ၣ် ပဘၣ်ဂဲၤဆၢထၢၣ်တီဖျီဝဲဒၣ် ပဒုၣ်ပဒါမီၤစိရိၤလီၤ. အဝဲန့ၣ် ပတဲတၢ်လိၤလိၤလီၤ. အိၣ်ဆူၣ်အိၣ်ချ့ ဆူၣ်အိၣ်ချ့ brother. အဃိဒီးတမ့ၢ်လၢ ကနဂၤဘၣ်, တမ့ၢ်လၢပဟဲဃုတၢ်ကမူးတၢ်ကမၣ်တၢ်အ့ၣ်လိာ်ဆိးက့တမ့ၢ်ဘၣ်. အဃိန့ၣ် ယနၢ်ဟူဒီးလၢ သုးခိၣ်ကျၢၢ်နၢၤဒါ လဲၤလီၤဝဲဒၣ်ဒီးပှၤလၢထံချၢကီၢ်ချၢက့ၤလီၤ ပှၤက့ၤလီၤဝဲဒၣ်လၢထံလီၢ်ကီၢ်ပူၤ လၢသုးက့လွံၢ်တကပၤန့ၣ်, ဒီးပၣ်ဃုာ်ဒီးယိၤ, ပၣ်ဃုာ်စ့ၢ်ကီး, အဃိန့ၣ်ဒီးအဝဲဒီးပဆိကမိၣ်လီၤလၢကလဲၤလၢအဂ့ၤကတၢၢ်ကမၤလၢအဂ့ၤကတၢၢ်တခါခါလီၤ. ထီဘိန့ၣ် ပတဲလီၤပဟ့ၣ်ဂံၢ်ဘါပှၤကိးဂၤဒဲးလီၤ, ပအဲၣ်ပှၤကိးဂၤဒဲးလီၤ. ပတဲနာ်က့ တမ့ၢ်လၢပသူၣ်က့ၣ်သးက့ၣ်ဒၣ် အီၤနီတခီနီတပၤ, တမ့ၢ်လၢပသူၣ်ဆါသးဆါဝဲဒၣ် NCA ဘၣ်, တမ့ၢ်လၢပသူၣ်ဆါသးဆါဝဲဒၣ် KTLA ဘၣ်, ပတဲလိၤလီၤ. တၢ်လၢ NCA န့ၣ် နမ့ၢ်ကွၢ်န့ၣ်အဂ့ၤလီၤ. တၢ်လၢပှၤထိလီၤ NCA န့ၣ် NCA တမ့ၢ်လၢကီၢ်ပယီၤတဘ့ၣ်ဘၣ်, ကလုာ်ဒူၣ်တဘျုးလၢကလုာ်ဟ့ၣ်ဂံၢ်ဘါ ကီၢ်လၢအဂၤသ့ၣ်တဖၣ်န့ၣ် ဟ့ၣ်ဂံၢ်ဘါဆီၣ်ထွဲမၤစၢၤလီၤ. ဘၣ်ဆၣ်သနာ်က့ ခီဖျိလၢပဒုၣ်ပဒါမီၤစိရိၤ, ပဒုၣ်ပဒါမင်းအောင်လှိုင်, ပဒုၣ်ပဒါအောင်ဆန်းစုကြည် တဲပျီပျီလီၤ. ပှၤသ့ၣ်တဖၣ်န့ၣ်ဟီ, အဝဲတမၤလၢပှဲၤ အမ့ၢ်မၤလၢပှဲၤဝဲတကဲးဒဲးန့ၣ်န့ၣ် ပခိၣ်ပနၢ်ထိလီၤ NCA တၢ်လဲၤကျဲန့ၣ်အဂ့ၤလီၤ. ပခိၣ်ပနၢ်န့ၣ်ဂ့ၤလံ. ဘၣ်ဆၣ်လၢပယီၤန့ၣ်လၢပဖီခိၣ်တဂ့ၤဘၣ်, ပတဲတလီၤ. ပမ့ၢ်တဲလၢပယီၤဒီးပာ်ကိးဂၤဒဲးလီၤ. အပူၤကွံာ်လၢပယီၤဒီးပာ်ဘၣ်ကိးဂၤဒဲးန့ၣ်မ့ၢ်ဧါ. ဝဲနာ်က့ပမ့ၢ်တဂ့ၤဘၣ်လၢအပူၤကွံာ် ပယီၤန့ၣ်လဲၤဝဲလၢထံအကီၢ်ကတဲနၤယဲလီၤမ့ၢ်ဧါ, ပှၤကညီကလုာ်ဒီး ကယံာ်ငပှ့ၤကကိးဘၣ်နၤဒ်မ့ၢ်ဧါ. သီညါသူအဖျဲးသမါ အဝဲကိးယၤန့ၣ်န့ၣ် ပသ့ၣ်ညါခဲလၢာ်လီၤမးတၢ်ခါန့ၣ်. အဃိန့ၣ် ယဲန့ၣ် ယထးခိၣ်လၢလၢပယီၤဒီးပယီၤလီၤ. ယတကးဘၣ်. ပယီၤမ့ၢ်သးဆါယၤ ယတပျံၤဘၣ်. ယတဲအီၤလိၤလီၤ. သးဆါယၤ မ့ၢ်သးဆါသးဆါမး ဘၣ်ထံၣ်လီၤသးတိၢ်လီၤသးဝံၤလီၤတလီၤဆီဘၣ် မ့ၢ်ပယီၤကလုာ်န့ၣ် မ့ၢ်ပှၤကညီကလုာ်ဒီး ယတပာ်ယသးယဲန့ၣ်ဘၣ်မး. ရှဲရှဲဖိလီၤ. ယအဲၣ်ကိးဂၤဒဲးလီၤ. တဂၤလၢအလီၢ်ကျဲ တဂၤလၢအသနၢၣ်န့ၣ် ဂဲၤဆၢထၢၣ်သကိးဘၣ်တဲသး, ဂဲၤဆၢထၢၣ်ဟ့ၣ်ဂံၢ်ဘါသကိးလိာ်သးဟီ, ဆီၣ်ထွဲမၤစၢၤဟီ, သုဆီၣ်ထွဲမၤစၢၤ သုဆီၣ်ထွဲမၤစၢၤသ့လီၤ. ဘၣ်ဆၣ်သနာ်က့ တၢ်လၢပဆီၣ်ထွဲအီၤဒီး တၢ်လၢပကဘၣ်ကွၢ်ဆၢၣ်မဲာ်န့ၣ်မး ပကဆိကမိၣ်သကိး, ပဲာ်ထံနီၤဖးသကိး, အဘၣ်ထဲလဲၣ်ကမၣ်ထဲလဲၣ်န့ၣ်န့ၣ် ပကဘၣ်ဆိကမိၣ်တၢ်တုၤလီၤတီၤလီၤ. ပလိၣ်ဘၣ်တၢ်ဃူတၢ်ဖိးဒီးပဂဲၤဆၢထၢၣ်လီၤ. ပလိၣ်ဘၣ်ထံသဘျ့ကီၢ်သဘျ့ဒီးပဂဲၤဆၢထၢၣ်တဲတၢ်, ပဂဲၤဆၢထၢၣ်တနီၤအကျါကမၤတၢ်ကစီၣ်, တနီၤအကျါကမၤစၢၤလၢဂံၢ်ဖိဘါဖိ, တနီၤအကျါကဟ့ၣ်လီၤတၢ်စံးတၢ်ကတိၤ. အဃိန့ၣ်န့ၣ် ပလိၣ်ဝဲဒၣ်တၢ်ဃူတၢ်ဖိးဒီးပဂဲၤဆၢထၢၣ်သကိးလီၤ. တမ့ၢ်လၢပတဲလၢသုးခိၣ်ကျၢၢ်နၢၤဒါလဲၤလီၤဝဲဒၣ်လၢသုးက့လွံၢ်ဒီး ကလဲၤမၤတၢ်အၢတၢ်သီယဲန့ၣ် ယတတဲဘၣ်နီၤ, ကနၣ်မ့ၢ်ထံဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ. အဝဲလဲၤဒီးပဆိကမိၣ်သးလၢကလဲၤဒီးကထံၣ်သးဒီးခိၣ်နၢ်သ့ၣ်တဖၣ် ကဖီၣ်သးစုယၤ ကတၢ်ဆဲးမုၢ်ဆဲးကျၢကအိၣ်လိာ်သးအဃိန့ၣ် အဲၣ်ဒိးထံၣ်လိာ်သးလဲၤလီၤ ယဒွးယဲန့ၣ်. တမ့ၢ်လၢယပာ်ဒ့ၣ်ပာ်ကမၣ်တမ့ၢ်ဘၣ်, ယဒုးသ့ၣ်ညါသု ကလဲၤကျဲၤဃူကျဲၤဖိး တၢ်တမံၤမံၤလီၤ ယဒွးယဲန့ၣ်. ဘၣ်မတၤလဲၣ် တမ့ၢ်လၢပထံၣ်ကမူးထံၣ်ကမၣ်တမ့ၢ်ဘၣ်. နကဲခိၣ်ကဲနၢ်ဒ်မ့ၢ် နမၤရီနဖိနလံၤတၢ် တသ့ဖဲအသ့, နဖိနလံၤတၢ်လီၢ်တၢ်ကျဲ, ဘၣ်မတၤလဲၣ်န့ၣ် ပထံၣ်ဘၣ် ခိၣ်နၢ်တဂၤမ့ၢ်တအိၣ်လၢအလီၢ်ကျဲန့ၣ် တညီဘၣ်. ကွၢ်လၢဟံၣ်တဖျၢၣ်ဃီတဘိဘၣ်လီၤ. မိၢ်တဂၤမ့ၢ်တအိၣ်ဘၣ် ပၢ်တဂၤမ့ၢ်တအိၣ်လၢဖိလၢလံၤန့ၣ် နကွၢ်ဒီးဂ့ၤလီၤ နၢ်လံဖးဒိၣ်လဲၤလဲၣ်လီၤ. အဝဲလဲၤသးယဲန့ၣ်အိၣ်. အဃိန့ၣ် ပကဲထိၣ်မှံဆီမိၢ်ပှၢ်န့ၣ် ပကဘၣ်ရီပဖိပလံၤ, သုးက့တဘ့ၣ်ဒီးကိးဘ့ၣ်ဒဲး ပဘၣ်လူၤဆှၣ်ကွၢ်, တၢ်လီၢ်တတီၤဒီးကိးတီၤဒဲး, ပမ့ၢ်ကနၣ်လၢပှၤတဂၤဆှၢတၢ်ကလုၢ်, ပမ့ၢ်ကနၣ်လၢပှၤတဂၤလၢနဂၤဆှၢတၢ်ကလုၢ်, သုးဒ့ခိၣ်ကဆှၢတၢ်ကလုၢ်တမံၤ, သုးရ့ၣ်ခိၣ်ကဆှၢတၢ်ကလုၢ်တမံၤ, မ့ၢ်ဧါ, သုးခိၣ်ယီၤကဆှၢတၢ်ကလုၢ်တမံၤ ပတဲဒိး ကဆှၢတၢ်ကစီၣ်ဂၤမံၤဂၤမံၤဂၤမံၤလီၤန့ၣ်န့ၣ် တဘျီတခီၣ်န့ၣ် နအိၣ်တၢ်တီၤဖဲန့ၣ် နဆိကမိၣ်တၢ်တဘၣ်ဘၣ် ပတဲသး. အဃိန့ၣ် တၢ်ခဲလၢာ်န့ၣ် ကဘၣ်လဲၤလၢကစၢ်, မ့ၢ်အဘၣ်ထဲလဲၣ် ကမၣ်ထဲလဲၣ် ဘၣ်ဃုသ့ၣ်ညါလီၤတံၢ်လီၤဆဲး. ဖိလံၤမ့ၢ်တဘၣ်ဘၣ်န့ၣ် ပဘၣ်တဲဘၣ်ပဖိပလံၤ ပဘၣ်ဒုးနၢ်ပၢၢ်က့ၤအီၤ, တၢ်လၢအရ့ဒိၣ်တမံၤ ပလဲၤဒီးပဘၣ်ဖီၣ်သးစု, KTLA လၢသုးက့လွံၢ်ဒီးမ့ၢ်ပှၤကညီလီၤ, KNLA လၢသုးက့လွံၢ်ဒီးမ့ၢ်ပှၤကညီလီၤ, KNDO လၢသုးက့လွံၢ်ဒီးမ့ၢ်ပှၤကညီလီၤ, ယတဲပျီလီၤဝဲန့ၣ်. ခီဖျိယအဲၣ်ဘၣ်ယပှၤကလုာ်, ယအဲၣ်ဘၣ်ပှၤကညီ, မ့ၢ်ပှၤကညီကလုာ်အဃိ ယဂဲၤဆၢထၢၣ်တဲတၢ်လီၤ. တမ့ၢ်လၢယထီဒုၣ်ထီဒါတၢ်ဘၣ်, တမ့ၢ်လၢယသူၣ်က့ၣ်သးက့ၣ်သူၣ်ဆါသးဆါပှၤကညီဒီးယတဲတမ့ၢ်ဘၣ်. အဃိန့ၣ် ယကွၢ်လၢတၢ်ကစီၣ်အကျါန့ၣ် တဘျီတခီၣ်န့ၣ် တၢ်ကစီၣ်အါတက့ၢ်လၢယထံၣ်လၢမ့ၢ်ဟူန့ၣ် NCA ပှၤ NCA အပှၤ, တၢ်တခါန့ၣ် က့ၤဘၣ်ဒိဝဲဒၣ်သုးမုၢ်သံၣ်ဘိတၢ်ဖီလာ်သ့ၣ်တဖၣ်ဒီဒူၣ်ဒီထၢန့ၣ်ဧါ. ပှၤသုးဖိလၢအိၣ်တၢ်မဲာ်ညါဟ့ၣ်လီၤသးတုၤလီၤတီၤလီၤသ့ၣ်တဖၣ်န့ၣ် ဘၣ်တူၢ်ဆါခီၣ်ဆါသးန့ၣ် တအီၣ်ဘၣ်တအီဘၣ်ဘၣ်နီၤ. ဘၣ်တူၢ်ဆါခီၣ်ဆါသးန့ၣ် ပှၤတဲပၠးတူၢ်တသ့ခီၣ်တသ့ဘၣ်အိၣ်စ့ၢ်ကီး. အဃိန့ၣ်န့ၣ်ဒီး ပကကွၢ်အံၤလၢပသုးမုၢ်ဒိၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဂၤန့ၣ် သုးမုၢ်သံၣ်ဘိသ့ၣ်တဖၣ်အိၣ်တၢ်မဲာ်ညါသ့ၣ်တဖၣ်န့ၣ် လီၤဘှံးလီၤတီၤက့ၤ, ခီဖျိအသုဝဲသ့ၣ်ကနၣ်ဝဲဒၣ်တၢ်ပဲာ်ထံနီၤဖး ကနၣ်ဝဲဒၣ်တၢ်ကစီၣ်သ့ၣ်တဖၣ် တၢ်ဃူတၢ်ဖိးတအိၣ်ဘၣ် အိၣ်ဒၣ်ထဲတၢ်အ့ၣ်လိာ်ဆိးက့လၢ social media ပူၤလီၤ. အဃိန့ၣ် တမ့ၢ်တၢ်လၢအဂ့ၤဘၣ် ပတဲဒၣ်ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ်နီၤ ကိးဒံနီၢ်ဂၤဒဲး ပှၤလၢအမၤတၢ်ကစီၣ်ဖိသ့ၣ်တဖၣ်နာ်က့ ယဆၢမုၢ်လၢ်လၢ တၢ်စံးတၢ်ကတိၤန့ၣ် ကြၢးကတိၤဒီးကတိၤ မ့ၢ်တကြၢးကတိၤ သုတကတိၤအီၤတဂ့ၤ ပအဲၣ်ဒိးတဲသးဝဲန့ၣ်, ကြၢးပာ်ဖျါဒီးပာ်ဖျါ မ့ၢ်တကြၢးပာ်ဖျါ သုတပာ်ဖျါတဂ့ၤ ပအဲၣ်ဒိးတဲသးယဲန့ၣ်နီၤ. ဘၣ်မနုၤ တမ့ၢ်လၢပဟ့ၣ်ဆူၣ်ထီၣ်ဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ်အဂံၢ်အဘါတမ့ၢ်ဘၣ်. မ့မ့ၢ်တခီန့ၣ် ပဒုးလီၤစၢ်ဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ်အဂံၢ်အဘါ. အဃိန့ၣ် တဘျီတခီန့ၣ် ပကတဲယလဲၣ် ပသုးမုၢ်သံၣ်ဘိနာ်က့ အိၣ်တၢ်မဲာ်ညါ အါဖုအါကတၢၢ်လီၤ သူၣ်တဂ့ၤသးတဝၢ်ဒီး ကမၤနၢ်စ့နၢ်စိၤဒီး ကအိၣ်ဘၣ်ဖုး ပအဲၣ်ဒိးတဲသးယဲန့ၣ်. ဘၣ်မတၤမ့ၢ်ပှၤကညီဖိလီၤ. သုကွၢ်ကွၢ်ဒံး ပယီၤန့ၣ် လၢ social media ပူၤတအ့ၣ်လိာ်သးဘၣ်, အီၣ်ဆၣ်စူၣ်ကၠံအပျဲၢ်ဧါ မ့ၢ်အီၣ်လဲၣ်အပျဲၢ် ယတအ့ၣ်လိာ်နၢ်ကၠိသးဘၣ်, ကဆ့ဧါ ကယၢ် ပလီၢ်ဧါ ဒၣ်ကရံနံၤဧါ သ့ၣ်ညါဘၣ်, အမျိုးစုံလီၤ တထံၣ်အ့ၣ်လိာ်သးဘၣ်, အအ့ၣ်လိာ်သးဘံဘူလၢပဝဲပှၤကညီတဒူၣ်ယဲၢ်, ပှၤကညီတဒူၣ်ဒီးပှၤ မ့ၢ်ခရဲစိတၢ်ကစီၣ် မ့ၢ်ခရဲရိတၢ်ပဲာ်ထံနီၤဖး မ့ၢ်အဝဲန့ၣ် မတၤလဲၣ် အူကွဲၤတၢ်ကစီၣ်ဟါ မ့ၢ်ဖုကစၢၢ်တၢ်ကစီၣ်ဟါ ဘျီဒီးမတၤလီၤ အိၣ်ရၣ်ဒံးလီၤဂာ်ဘၣ်ယၤ တၢ်ကစီၣ်တစှၤဘၣ်နီၤ ဟဲထီၣ်ပၢၢ်ထီၣ်သီတရံၣ်လီၤ, ဘံဘူကဲထီၣ်မ့ၢ်နၤတဲဒီး ယကနၣ်တမုာ် ယမ့ၢ်တဲဒၣ်သုဝဲသုကနၣ်တမုာ်လီၤ လဲၤဒ့ခံဒိးဃီၤလီၤ အိၣ်ဒၣ်ထဲပဝဲကညီဖိကဒဲဒဲ ဘၣ်အ့ၣ်လိာ်ဆိးက့လိာ်သးလီၤ တၢ်ဘျုးအဖှိၣ်တအိၣ်ဘၣ် ပတဲသးယဲန့ၣ်မ့ၢ်ဧါ, အဃိန့ၣ် တၢ်လၢအရ့ဒိၣ်တမံၤဒီး ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံ, ပဘၣ်ထိၣ်ဃူထိၣ်ဖိးလိာ်သး, ပတဲဆူးတဲဆါန့ၣ် ယံာ်တ့ၢ်မးလံ, တမ့ၢ်လၢခဲအံၤဘၣ် စးထီၣ်လၢယဟဲတုၤကီၢ်ချၢန့ၣ်န့ၣ် ပာ်လၢ2016န့ၣ်, စးထီၣ်ဖဲန့ၣ် ယနၢ်ဟူဒၣ်တၢ်ကစီၣ်တၢ်ကစီၣ်န့ၣ် ဒီဒူၣ်နီၤ, အါလၢပှၤယူဒ့ကူၣ်ဒ့ခံတၢ်အိၣ်ဃူလံန့ၣ် နပာ်ဘျီဘျီလံန့ၣ် နပာ်ဘျီဘျီလံန့ၣ် နပာ်ဘျီဘျီ, ယီၢ်ဝ့ၤဝီၤဒီးချံချံလီၤတကလၢာ်, ဘၣ်က့ၤတ့ဒီး YouTube လၢအသီ မတၤအိၣ်အမ့ၢ်မ့ၢ်မးနီၤ အဃိန့ၣ်န့ၣ် ယဆိကမိၣ်ထံတဘၣ်ဘၣ်. မ့မ့ၢ်ယၤန့ၣ် ယဂဲၤဆၢထၢၣ်လၢအပူၤကွံာ် ယတဲလိၤလိၤလီၤ. တမ့ၢ်လၢယအဲၣ်ဝဲဒၣ် KTLA တကပၤဒ့တမ့ၢ်ဘၣ်. တမ့ၢ်လၢယတဲယအဲၣ်ဝဲဒၣ် KNLA တကပၤဒ့တမ့ၢ်ဘၣ်. ယဂဲၤဆၢထၢၣ်လိၤလိၤဖိလီၤ ယတဲသုမ့ၢ်မးလီၤမ့ၢ်ဧါ. ယတဒ့ခံဒိးဃီၤဘၣ်. မ့ၢ်တဘၣ်ဘၣ်န့ၣ် ယတဲလီၤမ့ၢ်ဧါ. KTLA မ့ၢ်တဘၣ်ဘၣ်ယတဲလီၤ. KNLA မ့ၢ်တဘၣ်ဘၣ်ယတဲလီၤ. KNDO မ့ၢ်တဘၣ်န့ၣ်ယတဲလီၤ. နယကွၢ်ကိးကပၤဒဲးလီၤ. ဘၣ်မနုၤလဲၣ် ယပဲာ်ထံနီၤဖးလီၤလီၤ. တမ့ၢ်လၢယအဲၣ် ယအိၣ်လၢန့ၣ်ပာ်ပှၤတနီၤထံၣ်ဧါ ယအိၣ်လၢန့ၣ်ပာ်ဘျီလၢန့ၣ်ပာ်ဘျီ ယတမ့ၢ်ဒ်န့ၣ်ဘၣ်. ယတမ့ၢ်မဲာ်တဲးလဲးဒံးချံဘၣ် တၢ်လၢခရံာ်ရိၤအံၤ အဝဲဂၢၢ်ဖိလီၤ. ဘၣ်ဆၣ်သနာ်က့န့ၣ် ခိၣ်နၢ်ဖဲလဲၣ်တဂၤလဲၣ် ယတဲသုဆၢကတီၢ်နၣ်ရံၣ်ဝဲ ယကတဲဘၣ်သုပျီပျီရှဲရှဲလီၤ. ခိၣ်နၢ်ဖဲလဲၣ်တဂၤလဲၣ် မ့ၢ်ဧါ. NCA ခိၣ်နၢ်မ့ၢ်ဟဲယတူၢ်လိာ် မ့ၢ်ဧါ. ယတတဲတၢ်ဘၣ်. လၢညါအပူၤကွံာ် ဖုဖုကွဲၤထူဝ့ၣ် တံၤပဒိၣ်ကွဲၤထူဝ့ၣ်ဟဲနီၤ ဖဲဖဲ ဖဲအိၣ်မဟါဝ့န့ၣ်ဟဲ ပဒိၣ်လၢထူဧါဟဲ ပလဲၤ ပထံၣ်လိာ်သး ဘၣ်ဆၣ်သနာ်က့ တဲဝဲပျၢ်လီၤလဲၤတဂ့ၤ ဒိတၢ်ဂီၤမူတဂ့ၤ တဲဝဲဒၣ်. တဲဝဲဒ်န့ၣ်ဒီး ပအိၣ်ဃိဒိလီၤ. မ့ၢ်လၢသုးခိၣ်နၢၤဒါဟဲအီၤဒီး ပှၤဒိတၢ်ဂီၤမူနံၤ ပျၢ်လီၤလဲၤနံၤ အဝဲလဲၤသးယါန့ၣ်ဂၤဒီး တတဲနီတမံၤဂၤဒီးဘၣ်. တဂၤဒီးတမံၤအဃိန့ၣ် တမ့ၢ်လၢပသူၣ်က့ၣ်သးက့ၤ သူၣ်ဆါသးဆါသးတမ့ၢ်ဘၣ်. ဝဲန့ၣ်ပတဲတၢ်ပျီပျီဖိလီၤ. ပှၤတအဲၣ်လၢပဒိတၢ်ဂီၤမူဘၣ် ပတဒိဘၣ်. ပှၤတလီၢ်ကီၢ်လၢပှၤဂီၤလီၤဘၣ် ပတမၤန့ၢ်ဆူၣ်ယံၤဘၣ် ပတဒိန့ၢ်ဆူၣ်ယံၤဘၣ်. မ့ၢ်အခရံာ်ရိၤဒၣ်ဂီၤလီၤအါလံ လၢ social media ပှၤထံၣ်ရၤလံမး. အဃိန့ၣ်န့ၣ်ဒီး ပကဲထီၣ်ပှၤကညီဖိအီၤဒုဒီး ပှၤအါဂၤဒီးတၢ်ပာ်သူၣ်ပာ်သးအါမံၤအီၤဒီး ပတနၢ်ပၢၢ်ဘၣ်. မ့ၢ်အသုဝဲသ့ၣ်ဟဲကလဲၣ် မၤကလဲၣ် အီၣ်ကလဲၣ် ပတနၢ်ပၢၢ်ဘၣ်. မ့မ့ၢ်လၢအဝဲတဂၤဟဲကလဲၣ် မၤကလဲၣ် အီၣ်ကလဲၣ် ပတနၢ်ပၢၢ်ခဲက့ဘၣ်. တဂၤလၢတၢ်ဆိကမိၣ် တဂၤလၢတၢ်ကူၣ်သ့အိၣ်ဒီး ဘၣ်ဆၣ်န့ၣ် ယဲန့ၣ် ယတူၢ်လိာ်ဘၣ်ကိးဂၤဒဲးလီၤ. အမတၤကဟဲလီၤ. မ့ၢ်ယကီၢ်သူလ့ၤခိၣ်နၢ်ဖဲလဲၣ်တဂၤလဲၣ်ကဟဲ, KNLA အခိၣ်နၢ်ဖဲလဲၣ်တဂၤကဟဲ ယတူၢ်လိာ်သ့. မ့ၢ်ဘၣ်လဲၣ် အိၣ်တက့ၢ်အိၣ်တကိး ယလဲၤအိၣ်တက့ၢ်တကိးသ့. KNDO အခိၣ်အနၢ်မ့ၢ်ဟဲ လၢကီၢ်ချၢ ယလဲၤအိၣ်ကိးသ့. ယတူၢ်လိာ်ကိးဂၤဒဲးလီၤ. ယတတဲဆူးတဲဆါ ယတအဲၣ်ဒိးကူၣ်သံမၤသံလိာ်သးဘၣ်. ပမ့ၢ်ပှၤကညီဖိဒ်သိးသိးလီၤ. KTLA အသုးခိၣ် အသုးခိၣ်ကျၢၢ်မ့ၢ်ဟဲ ပလဲၤထံၣ်သးသ့. ယတပာ်လီၤနီတမံၤဘၣ်လၢယၤန့ၣ် ယတဲဒၣ်ပျီပျီလီၤ. တမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါပှၤကညီတမ့ၢ်ဘၣ်. တမ့ၢ်ယသူၣ်က့ၣ်သးဆါဝဲဒၣ် ယခိၣ်ယနၢ်သုးမုၢ်သံၣ်ဘိသ့ၣ်တဖၣ်တမ့ၢ်ဘၣ်. ပအဲၣ်ဘၣ်ကိးဂၤဒဲး ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်ပထံသဘျ့ကီၢ်သဘျ့ဒီး ပဂဲၤဆၢထၢၣ် လၢတၢ်ဃူတၢ်ဖိး ပအဲၣ်ဒိးထိၣ်ဃူထိၣ်ဖိးလိာ်သး. ဘၣ်ဆၣ်သနာ်က့ နမ့ၢ်ကွၢ်လၢတၢ်ကစီၣ်အကျါဟီန့ၣ် တၢ်ဃူတၢ်ဖိးတအိၣ်ဘၣ် ဝဲဒၣ်တဲသးယဲန့ၣ်. နီၢ်ကီၢ်နမ့ၢ်ကွၢ်လၢသုးမုၢ်သံၣ်ဘိလၢတၢ်ချၢ လၢသုးမုၢ်သံၣ်ဘိလၢထံလီၢ်ကီၢ်ပူၤန့ၣ် တအိၣ်ထံၣ်န့ၢ်ဘၣ်. နမ့ၢ်က့ၤဆိကမိၣ်ထံကွၢ်လီၤတံၢ်လီၤဆဲး, နမ့ၢ်က့ၤဃုသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် တၢ်သဘံၣ်သဘုၣ်တအိၣ်ထံၣ်န့ၢ်ဘၣ်. တၢ်လၢတၢ်သဘံၣ်သဘုၣ်အိၣ်န့ၣ် အိၣ်ဒၣ်လၢတၢ်ကစီၣ်လဲၤလဲၤလီၤ. တၢ်ကစီၣ်ဒီးတၢ်ပဲာ်ထံနီၤဖးလီၤ ပအဲၣ်ဒိးတဲသးယဲန့ၣ်မ့ၢ်ဧါ. လၢအပူၤကွံာ်ပနီၢ်ဆံးခါ ပပၢ်သ့ၣ်တဖၣ်ကနၣ်ဝဲဒၣ် BBC ဧါ VOA ဧါ မတၤဒ်ဧါ, အဝဲတဲဝဲဖိလံၤသ့ၣ်ဧၢ ကနၣ်တၢ်ကစီၣ်အါတဂ့ၤ သုကနၣ်တၢ်ကစီၣ်အါသုပျုၢ်သ့တဲဝဲဒၣ်. လၢတဂၤန့ၣ် ကဟဲတမံၤ VOA ဒီး BBC န့ၣ် တဲဝဲဒၣ်မ့ၢ်ဒၣ်တၢ်ဒုးအ့ၣ်လိာ်ဆိးက့လိာ်သးလီၤ တဲဝဲဒၣ်. အဃိန့ၣ် ယက့ၤဆိကမိၣ်ထံတခါတခါလၢယပၢ်တၢ် တခါန့ၣ်န့ၣ် အဝဲက့ၤဘၣ်ဒိက့ၤဝဲဒၣ်လၢ ပတၢ်ကစီၣ်လဲၤလီၤ. တဘၣ်ဃးလၢပှၤတၢ်ကစီၣ်ဘၣ်. ထံလီၢ်ကီၢ်ပူၤပှၤအိၣ် ခးသံခးဝီသး ပတနၢ်ဟူဘၣ်မ့ၢ်ဧါ. အိၣ်ဒၣ်လၢ န့ၣ်တဂၤဆှၢထီၣ်တၢ်ကစီၣ်တကဲး, မ့ၢ်ဧါ လၢကမျၢၢ်ဖိအကျါ ကဆှၢထီၣ်တၢ်ကစီၣ်လၢနဂၤအိၣ်တကဲး, လၢသုးဖိအကျါ ကဆှၢတၢ်ကစီၣ်လၢနဂၤအိၣ်တကဲး, အဝဲလဲၤသးညီလီၤန့ၣ် ကဲထီၣ်တၢ်သဘံၣ်သဘုၣ်, ကဲထီၣ်တၢ်ပဲာ်ထံနီၤဖး ကဲထီၣ်တၢ်အ့ၣ်လိာ်ဆိးက့လီၤ ပအဲၣ်ဒိးတဲသးယဲန့ၣ်. ပမ့ၢ်ကွၢ်လၢခိၣ်နၢ်သုးဖိလၢခဲအံၤန့ၣ်န့ၣ် လၢ KTLA ဝဲဒၣ်သုးခိၣ်တၢ်အဲၣ်အမတၤ ယကိးတဘၣ်ယဲၢ်ဘၣ်နီၤ ယတကနၣ်လီၤတံၢ်ဘၣ်အဃိန့ၣ်န့ၣ် ပှၤဆှၢန့ၢ်ယၤတၢ်ကလုၢ်မနုၤအိၣ်ခဲလၢာ်လီၤမ့ၢ်နီၤ. ဒီး KNLA အပှၤနီၤ ဒီး KNDO မတၤအိၣ်လၢန့ၣ်တပၤသ့ၣ်တဖၣ် တအ့ၣ်လိာ်ဆိးက့လိာ်သးဘၣ်. အလဲၤဃုာ်မၤဃုာ်တၢ်သ့လီၤ. မ့ၢ်အဝဲအသုးန့ၣ် သုး KTLA အသုးဒီးအဝဲန့ၣ် KNLA အသုးန့ၣ် ပတဲလီၤလိၤလီၤ. မ့ၢ်ဘၣ်ဃးလၢ အဝဲန့ၣ်ဆၣ်ကဆီသုးက့ဧါဒီး သုးတြိၤဧါဒီး တသ့ၣ်ညါဘၣ်န့ၣ်ဟါဒီး ယတနၢ်ပၢၢ်ဘၣ်တဟါန့ၣ် ဘၣ်တတဲကျၢၤယၤအဂ့ၢ်အကျိၤဘၣ်မး. ယတအဲၣ်ဒိးတဲသးယဲၢ်ဘၣ်. ဘၣ်မနုၤယထံၣ်လၢ မၤကိးလၢသုးခိၣ်သၣ်မံညီၤဖိအတဲလီၤဝဲရၤလံအဃိန့ၣ် ယတတဲဃုာ်တဲဂီၢ်ဘၣ်. အဃိန့ၣ်န့ၣ် တၢ်ကစီၣ်န့ၣ်န့ၣ် အရ့ဒိၣ်လီၤ. ပတဲဂ့ၤတၢ်မ့ၢ်တသ့ဘၣ် မ်ပသုတတဲအၢၣ်လီၤသးတဂ့ၤ ပအဲၣ်ဒိးတဲန့ၣ်မ့ၢ်ဧါ. တၢ်လၢအဘၣ်န့ၣ် တဲလၢအဘၣ်လီၤ. လဲၤလၢတၢ်မ့ၢ်တၢ်တီ ဃုသ့ၣ်ညါလီၤတံၢ်လီၤဆဲး ခံခီယၢ်ပာ်လၢာ် မုၢ်မုၢ်နီၢ်နီၢ်လီၤတံၢ်လီၤဆဲးမးတဲ, ပအဲၣ်ဒိးတဲသးယဲန့ၣ်, ဘၣ်မတၤလဲၣ် ပမ့ၢ်ပှၤကညီဖိဒ်သိးသိးလီၤ. ပမ့ၢ်အ့ၣ်လိာ်ဆိးက့လိာ်သးလၢ social media ဒီးယုၢ်န့ၣ်န့ၣ် ထံဖိကီၢ်ဖိကမျၢၢ်ဖိ ဖိလံၤသူၣ်ဘီၣ်သးစၢ် ဘြံၤသးဖိသ့ၣ်တဖၣ်နာ်သ့ၣ်ဂ့ၤဒီး ထံဖိကီၢ်ဖိသ့ၣ်တဖၣ်န့ၣ်ဒီး ကဲတၢ်ဆိကမိၣ်သ့ၣ်တဖၣ်လၢအဂီၢ်မ့ၢ်ဧါ, တနီၤအကျါန့ၣ် သူၣ်လီၤဘှံးသးလီၤဘှါနၤ နလဲၤတဲမးတဝံတၢ်ခိၣ်လၢၤဘၣ်, လၢကတိၤစၢၤမၤစၢၤတၢ်န့ၣ်န့ၣ်, မ့ၢ်တဟူးထီၣ်ဂဲၤထီၣ်လၢၤဘၣ် ခီဖျိလၢသူၣ်လီၤဘှံးသးလီၤဘှါလံတဝဲဒၣ်, တနီၤအကျါ ဒီပုၢ်ဝဲၢ် ကဒဲကဒဲ တဲအါလိာ်သးလၢဒ်, လၢနသုးခိၣ်န့ၣ် ယဲယသုးခိၣ်န့ၣ် လၢနတကဲဘၣ်သုးကဲဘၣ်သံ လၢယကဲဘၣ်သုးကဲဘၣ်သံ, အိၣ်ဒံးန့ၣ်တကလုာ်ဒံး, အဃိန့ၣ်န့ၣ် လီၤဘၣ်ယိၣ်ဒိၣ်မး ပအဲၣ်ဒိးတဲသး, အဃိန့ၣ် တမ့ၢ်တၢ်လၢအဂ့ၤဝါဘၣ် ပအဲၣ်ဒိးတဲသးယဲန့ၣ်, ပနၢ်ဟူဘၣ်တကန့ၣ်ဒီး ကဲထီၣ်တၢ်ဆိကမိၣ်ဖးဒိၣ်တခါမးနီၤ, ယနၢ်ဟူဘၣ်လၢ ဒ့ခွါအိၣ်တဂၤ အဝဲတဲပျးယနံၤဘၣ်အီၤက့ၤ, ဘၣ်မတၤလဲၣ် သးကဲဘၣ်သုးဖးယံာ်ဖးယီၤဒီး သးတအိၣ်နီတပျ့ၤနီတပျၢ်ဒီး တၢ်တခါန့ၣ် က့ၤဆိကမိၣ်ယဲန့ၣ်တထံၣ်ဒီး, အဃိန့ၣ်ဟီဒီးတဘၣ်နီတမံၤဘၣ်, တၢ်ခဲလၢာ်န့ၣ် လိၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ ပအဲၣ်ဒိးတဲသး, မၤတဘၣ်ဘၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိတလၢတပှဲၤဘၣ်, တလၢတပှဲၤနီၤ ပသ့ၣ်ညါပတလၢတပှဲၤ ပဘၣ်ဘှီက့ၤပသး, ဒ်သိးခရံာ်ဟံၣ်ရိၣ်တဲသုတတီလီၤနီၤ, တမ့ၢ်လၢလံတၢ်လီတၢ်ဘၣ်, ယိၤထီၣ်ဧိၤ ခရံာ်ဟံၣ်အိၣ်ဘၣ်ခံဘျီသၢဘျီညါလၢညါအပူၤကွံာ်, ဖိသၣ်ခွါခါခရံာ်ဟံၣ်ရိၣ်လဲၤအိၣ်လၢထီဘိမတၤပူၤစိာ်ပြးလီၤယဲ ဒ့ၣ်ပနိၣ်ထီဘိ ခရံာ်ဟံၣ်ရိၣ်လဲၤအိၣ်ဘၣ်, ဒဲကဝီၤထံးတိပူၤ ခရံာ်ဟံၣ်ရိၣ်အိၣ်ဘၣ်, လီၢ်ခၢၣ်သးထံးတိပူၤ ခရံာ်ဟံၣ်ရိၣ်အိၣ်ဘၣ်, တဲသုတဘျီလီၤဝဲန့ၣ်, အဃိန့ၣ်တၢ်တမံၤတမံၤန့ၣ်န့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ, ယနၢ်ဟူလၢညါဃီဝဲဒၣ်ဖုဘိၣ်မၠးဖိခွါ အဝဲၢ်ကိလၢညါ ကန့ၢ်ကီၢ်န့ၣ်မးကိးဝဲ, အဝဲတဲဒၣ် အဝဲအိၣ်လၢထီၣ်ပူၤက့ၤဒၣ်, တဲမ့ၢ်ကိးသးလၢပိာ်ခွါန့ၣ် ကဘၣ်အိၣ်လၢထီၣ်ပူၤဟးထီၣ်မး ကိးသးလၢပိာ်ခွါကန့ၣ်ဟီ, ယနၢ်ဟူတၢ်ကတိၤလီၤ ယလဲၤအိၣ်ဝဲထီၣ်ပူၤန့ၣ်, ယကိးသးလၢပိာ်ခွါဝဲန့ၣ်, နီၢ်ကီၢ်တမ့ၢ်က့ၤဆိကမိၣ်ထံလီၤနံၤက့ၤ, လီၤသူၣ်ဘၣ်ဒိသးဘၣ်ဒိက့ၤ, ဒီးလီၤဆိကမိၣ်က့ၤ အဲၣ်ဒိးတဲသး, ဒီးအဝဲအိၣ်ဘၣ်လၢထီၣ်ပူၤမး အပၢ်ပၢနုာ်လီၤကစၢ်လီၤ အဝဲန့ၣ်ပတဲလိၤလိၤလီၤ, ပသ့ၣ်ညါဝဲလီၤမး, တၢ်ဒ်န့ၣ်မ့ၢ်လိၤလိၤပတဲပျးတၢ်ဂ့ၢ်တၢ်ကျိၤတခါတခါလီၤမး, အဃိန့ၣ်တၢ်တမံၤတမံၤအီၤဒ်န့ၣ် ပလိၣ်ဘၣ်တၢ်ဃူတၢ်ဖိးကိးဂၤဒဲးလီၤ ပအဲၣ်ဒိးတဲသးကညီဖိသ့ၣ်တဖၣ်နီၤ, ဂဲၤဆၢထၢၣ်သကိး လၢတၢ်ဃူတၢ်ဖိးပူၤ ထိၣ်ဃူထိၣ်ဖိးအသး, တၢ်ကတိၤလၢတဘၣ်လီၢ်ဘၣ်စးဘၣ် တၢ်ကတိၤတၢ်ထီဒုၣ်ထီဒါန့ၣ် ပမ့ၢ်တတဲဘၣ်ဒ်ကဂ့ၤကတၢၢ်လီၤ ပအဲၣ်ဒိးတဲသးယဲန့ၣ်, ဘၣ်ဆၣ်ယမ့ၢ်ကနၣ်လၢတၢ်ကစီၣ်န့ၣ် ထီဘိန့ၣ်န့ၣ် တၢ်သဘံၣ်သဘုၣ်ဒ့ခံဒီးဃီန့ၣ် အါကတၢၢ်န့ၣ် ပှၤ YouTube အိၣ်ခံဖျၢၣ်မး, special လီၤ ခံဖျၢၣ်လီၤ ယတဲလိၤလီၤ, တအိၣ်လၢကီၢ် USA ဝံၤဘၣ်လၢယအိၣ်ဘၣ်, အိၣ်ကီၢ်လၢအဂၤလီၤ, အိၣ်ဝဲဒၣ်ခံဖျၢၣ်န့ၣ် ယကွၢ်န့ၣ် ဒ့ခံခံလီၤ လၢဘီကီးန့ၣ် အိၣ်တဖျၢၣ်လီၤဝဲ, အဝဲလၢအိၣ်လၢယိၤကီၢ်တဖျၢၣ် ပှၤတဂၤအိၣ်ယိၤကီၢ်လီၤမး, အဃိန့ၣ်န့ၣ် ယကွၢ်န့ၣ် အမ့ၢ်တဲန့ၣ်န့ၣ် တဘၣ်ဘၣ်, အတဲန့ၣ်ဆူၣ်တလၢတကဲး, တပဲာ်ထံနီၤဖးခဲလၢာ်ခဲဆ့ဘၣ်, တၢ်တမံၤတမံၤတထိၣ်ဃူထိၣ်ဖိးဘၣ်, hello hello ဆူၣ်ချ့ယဲ, အဃိန့ၣ်တၢ်တမံၤတမံၤန့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ ဒီပုၢ်ဒီဝဲၢ်တံၤဖိကီၢ်ဖိသ့ၣ်တဖၣ်နီၤ ဒ်သိးယတဲတ့ၢ်မုၢ်ဂၤအသိးန့ၣ်, ပမ့ၢ်တဲတဲတဲလီၤန့ၣ် ပှၤသုးဖိသံၣ်ဖိသ့ၣ်တဖၣ်တဘၣ်ခဲအီၤန့ၣ် ကနၣ်ဝဲလၢတၢ်ကစီၣ်လၢနဂၤ ကနၣ်တၢ်ကစီၣ် ဆၢကတီၢ်ခဲအံၤန့ၣ် social media နီၤ Facebook ခံနၤဧၢ, တမ့ၢ်အစိၤဝဲသးလၢညါ ပအိၣ်ဘၣ်အစိၤ ပဟးဘၣ်တၢ်မဲာ်ညါလၢညါအစိၤဘၣ်, ဝဲပဟးတၢ်မဲာ်ညါအစိၤလၢညါ ပတဲဘၣ်ယၤသုဝံၤလံမ့ၢ်ယၤ, ပကလဲၤ ပကကနၣ်ဘၣ်တၢ်သးဝံၣ်တယုၢ်န့ၣ် ပဘၣ်အ့ၣ်ဘံၣ်တၢ်ဒၣ်ခဲလၢစဲးဒၣ်ခဲ ပှၤတဲဝဲဝံၤန့ၣ် ပဘၣ်လူၤထၢ ပဘၣ်လဲၤကုၢ်ဒီးမ့ၣ်အူ ဖ့ကျါ ပဘၣ်မၤကိၢ်ထီၣ်ပၠးဒံး ပအဲၣ်ဒိးတဲသး, အဃိတၢ်တမံၤတမံၤန့ၣ် ပလိၣ်ဝဲဒၣ်ကညီဖိကဒဲကဒဲကဘၣ်အဲၣ်လီၤကွံလိာ်သးလီၤ, ပမ့ၢ်အ့ၣ်လိာ်သးဒီးယုၢ်ဒီးတၢ်ဘျုးအဖိတအိၣ်ဘၣ်, တမ့ၢ်တၢ်ကဲဘျုးကဲဖှိၣ်ဘၣ်, တမ့ၢ်လၢပတဲန့ၣ် ပထီဒုၣ်ထီဒါသး တမ့ၢ်နီတခီနီတပၤဘၣ်, ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်သဘျ့အဃိန့ၣ် ပဂဲၤဆၢထၢၣ်တဲတၢ်လီၤ, ပမ့ၢ်တဲလၢ နထီဒါသးလၢ social media ယၤထီဒါသး social media အခီပညီတအိၣ်နီတမံၤဘၣ်, တၢ်ဘျုးတၢ်ဖှိၣ်တအိၣ်ဘၣ်, ပမၤန့ၢ်ထံမၤန့ၢ်ကီၢ်တသ့နီတဘျီဘၣ် ပအဲၣ်ဒိးတဲသး, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, အဃိတၢ်တမံၤတမံၤန့ၣ် ပလိၣ်ဝဲဒၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပဂဲၤဆၢထၢၣ်သကိး ပဲာ်ထံနီၤဖးသကိး, ထီဘိန့ၣ်ပတဲလီၤ, ပ KNLA လီၤမၤတန့ၢ်ဘၣ် တစိၤတဃၣ်အံၤ, ပ KNDO လီၤမၤတန့ၢ်ဘၣ်, တၢ်ပၢၢ်ဆၢမ့မ့ၢ်တၢ်တမံၤလၢလီၤထူလီၤဃါ, ဒီးအိၣ်ဒီးအဂံၢ်အဘိစဲးဒီးသးထီလံမးနီၤ, ပှၤမ့ၢ်တဲကလဲၣ်ကလဲၣ်နာ်က့ အသုဝဲသ့ၣ်န့ၣ် တဟူးတဝးနီတပူၤဘၣ် ပအဲၣ်ဒိးတဲသးယဲန့ၣ်, ဒီးတမ့ၢ်လၢပတဲယဲန့ၣ်ဒီး တမ့ၢ်လၢပသူၣ်က့ၣ်သးက့ၤစ့ၢ်ကီး KTLA မတၤတမ့ၢ်ဘၣ်, ပလိၣ်ဘၣ်သးလၢပှၤ လီၤဖးဖဲလဲၣ်လီၤဖးန့ၣ် က့ၤမၤဖှိၣ်ပာ်ဖှိၣ်ထီၣ်က့ၤသး ဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီ ဒုးဖျီဝံၤပဒုၣ်ပဒါမီၤစိရိၤန့ၣ် ကမ့ၢ်တၢ်လၢအဂ့ၤကတၢၢ်တမံၤလီၤ ယတဲန့ၣ်, ယလိၣ်ဘၣ်ထံသဘျ့ကီၢ်သဘျ့တပှၢ်တၢၢ်လီၤ, ယလိၣ်ဘၣ်ယခိၣ်နၢ်လၢကဂဲၤဆၢထၢၣ် လၢအထံအကီၢ်ပှၤကလုာ်အဂီၢ်, ယလိၣ်ဘၣ်လၢပှၤလၢကဟ့ၣ်လီၤသးတုၤလီၤတီၤလီၤ, အဝဲန့ၣ်ပဟ့ၣ်ဂံၢ်ဟ့ၣ်ဘါအီၤ, တၢ်တမံၤတမံၤအံၤဒီး ပမ့ၢ်အိၣ်ဒၣ်လၢအဝဲန့ၣ်န့ၣ် တၢ်တမံၤတမံၤဒီး ပမ့ၢ်အိၣ်ဒၣ်ဝဲလၢ နၤတၢ်စိတၢ်ကမီၤအိၣ် ယၤတၢ်စိတၢ်ကမီၤအိၣ်န့ၣ် တၢ်လဲၤထီၣ်လဲၤထီတအိၣ်နီတဘျီဘၣ်. ပကဘၣ်ဂုာ်ကျဲးစၢး, ပကဘၣ်မၤသကိး, တလိၣ်လၢပကဘၣ်ကွၢ်တၢ်လီၢ်တၢ်လၤဘၣ်. တလိၣ်လၢပကဘၣ်ဆိကမိၣ်လၢပကဘၣ်ထီၣ်ဘၣ်ခိၣ်နၢ်ပတီၢ်ထီယဲန့ၣ် ပတဘၣ်ဆိကမိၣ်ဘၣ်. ပ ပဘၣ်ဂုာ်ကျဲးစၢးဆိလၢ ပထံပကီၢ်ပပှၤကလုာ်ဟီ, အိၣ်ဆူၣ်အိၣ်ချ့ brother, အဃိတၢ်တမံၤတမံၤန့ၣ် ပဘၣ်ဂဲၤဆၢထၢၣ်ဆူညါလီၤ. ကဲကုၢ်ဝံၤမးကဲကစၢ်, ပအဲၣ်ဒိးတဲသးယဲန့ၣ်, တကဲကုၢ်ဒံးဘၣ် ကဲဘျီလၢကစၢ်လီၤဒီး မၤတၢ်သ့နီတမံၤလၢၤဘၣ် ပအဲၣ်ဒိးတဲယဲန့ၣ် ပကဘၣ်တူၢ်ဆါခီၣ်ဆါပသး, ဒ်သိးယအဲၣ်ဒိးတဲသးလၢ သုးပတီၢ်, လၢသုးဖိပတီၢ်တဂၤ, နကလဲၤကဲသုး, နသးကပှဲၤအနံၣ်ကပှဲၤဒီး 18 နံၣ်, နကဘၣ်ထီၣ်ဂံၢ်ခီၣ်ထံးတၢ်မၤလိ, ထီၣ်ဂံၢ်ခီၣ်ထံးတၢ်မၤလိဝံၤလီၤန့ၣ် အိၣ်ဘှံးအိၣ်သါ, ထီၣ် 3 လါ မ့တမ့ၢ် 6 လါ စံၣ်လီၤ, ဟဲက့ၤအိၣ်လၢသုးရ့ၣ်ပတီၢ်, ဟဲက့ၤအိၣ်လၢသုးဒ့ပတီၢ်, ဝံၤလီၤန့ၣ်န့ၣ်, လီၢ်ခံန့ၣ် ပှၤကထီၣ်သရၣ်တၢ်မၤလိ, ထီၣ်ပှၤကတတြီနၤလၢသရၣ်, တၢ်လၢသရၣ်န့ၣ် ပှၤတတြီနၤ 6 လါမးနီၤ, 6 လါန့ၣ် သုးရ့ၣ်ခိၣ်သုးရ့ၣ်နၢ်သ့ၣ်တဖၣ်န့ၣ် ကဆှၢထီၣ်ဝဲဒၣ် နမံၤနသးလၢ ဝဲၤလီၢ်ခိၣ်သ့ၣ်, လၢသုးရ့ၣ်ကဆှၢထီၣ်နၤတပတီၢ်, ဘျီန့ၣ် 6 လါတကွီၢ်မ့ၢ်ပှဲၤန့ၣ် ပှၤကဆှၢလီၤနၤလံာ်ဒီး, ပှၤတဂၤန့ၣ်ကနံၣ်ကဲဝဲဒၣ်သုးယဲၢ်ခိၣ်ဧါ, ကဲဝဲဒၣ်သုးဆှ့ခိၣ်ဧါ, အဝဲကအိၣ်ဝဲပတီၢ်ယဲန့ၣ်, တၢ်တမံၤတမံၤတမံၤန့ၣ်, ပကဘၣ်လဲၤလၢပတီၢ်ပတီၢ်တၢ်တခါတခါန့ၣ် ဘၣ်ဆိကမိၣ်, အဃိန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ ပအဲၣ်ဒိးတဲသးကညီဖိသ့ၣ်တဖၣ်, ပမ့ၢ်မၤလၢ နမၤသ့, နလီၢ်ကီၢ်လၢနလီၢ်နလၤ, ယၤလီၢ်ကီၢ်လၢယလီၢ်ယလၤ, နလီၢ်ကီၢ်မၤလၢနမံၤဒိၣ်, ယၤလီၢ်ကီၢ်ယမၤလၢယမံၤဒိၣ်, တၢ်ဘျုးအဖှိၣ်တနီတမံၤဘၣ်. မုၢ်နံၤခံကတၢၢ်ပက့ၤန့ၣ် ပမံၤကအိၣ်ဒၣ်တဖျၢၣ်လီၤ, မံၤဒိၣ်လဲၤတဒိၣ် ကအိၣ်လၢထူၣ်စုညါလိၤတဖျၢၣ်လီၤ, လၢသ့ၣ်ဘၣ်က့ၤလိၤတဖျၢၣ်လီၤ. အဃိန့ၣ်မ့ၢ်တၢ်လၢအကြၢးဘၣ်ဒီးပှၤဝဲဒၣ်, ပမ့ၢ်လီၢ်ကီၢ်န့ၣ် ထံသဘျ့ကီၢ်သဘျ့, ပမ့ၢ်လိၣ်ဘၣ်နီၢ်ကီၢ်သးတၢ်သဘျ့န့ၣ် ပဘၣ်ဂဲၤဆၢထၢၣ်သကိးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, ပကဘၣ်ဂဲၤဆၢလၢတၢ်သူၣ်တီသးရၤလီၤသး, ပကဘၣ်အိၣ်စ့ၢ်ကီးဒီးတၢ်အဲၣ်တၢ်ကွံ, ပကဘၣ်ဟ့ၣ်ဂံၢ်ဟ့ၣ်ဘါဒၣ်ပသုးမုၢ်ဒိၣ်သ့ၣ်တဖၣ်လၢတၢ်မဲာ်ညါတဂၤဒီးကိးဒံနီၢ်ဂၤဒဲး, ပတဲသးယဲန့ၣ်, ပသုတဘၣ်တဲဆူးတဲဆါသ့, ပသုတဘၣ်ပဲာ်ထံနီၤဖးတဂ့ၤ. ဒ်သိးယတဲတ့ၢ်မုၢ်ဂီၢ်အသိးန့ၣ် လၢပတၢ်တဲတဘျီတခီၣ်ဒီး ပတၢ်ပဲာ်ထံနီၤဖးအပူၤမ့ၢ်ဂ့ၤ လၢတၢ်ကစီၣ်အပူၤမ့ၢ်ဂ့ၤန့ၣ် သုးဖိသံၣ်ဖိသ့ၣ်တဖၣ်န့ၣ် ကဒဲကဒဲန့ၣ် ဘၣ်ကွၢ်စူၣ်ကွၢ်ဟုၣ်လီၤက့ၤသး, ဘၣ်ပျံၤလီၤက့ၤသးကဒဲကဒဲ, တမ့ၢ်တၢ်လၢအကြၢးဘၣ်ဘၣ်ဝဲ, အဝဲန့ၣ်ပဘၣ်ဆိကမိၣ်ဖဲန့ၣ် တၢ်တမံၤတမံၤန့ၣ် ပဘၣ်ဟ့ၣ်သူၣ်ဖှံသးညီ သုးမုၢ်ဒိၣ်လၢဖီတၢ်စုကဝဲၤသ့ၣ်တဖၣ်န့ၣ် တဂၤဒီးကိးဒံနီၢ်ဂၤဒဲး ပှၤသ့ၣ်တဖၣ်န့ၣ်န့ၣ် ကသံဖဲလဲၣ်, ကလီၤမၢ်ဖဲလဲၣ်, မ့ၢ်ဧါ, ကအိၣ်ဘှံးဘၣ်နၣ်ရံၣ်ဖဲလဲၣ် တသ့ၣ်ညါလီၤသးနီတဂၤဘၣ်. အဃိန့ၣ် ပှၤလၢအဟးဘၣ်တၢ်မဲာ်ညါသ့ၣ်တဖၣ်န့ၣ် အနၢ်ပၢၢ်လီၤအသးလီၤ. ပှၤလၢအကဲဘၣ်သုးကဲဘၣ်သံသ့ၣ်တဖၣ် ဟဲတုၤလၢထံကီၢ်ကီၢ်သ့ၣ်တဖၣ်န့ၣ် အသ့ၣ်ညါလီၤသးလီၤ. ပတကိးဖိတဂၤ ဂဲၤဆၢထၢၣ်အီၣ်မ့ၤ, ပအီၣ်မ့ၤဖီထံအီၣ်မ့ၤဝံၤ, တၢ်သီၣ်ဒီးတၢန့ၣ် ရံလၢပခီၣ်ထံးတဘျီဃီလီၤ. အဝဲန့ၣ် ပထံၣ်ဘၣ်လၢပမဲာ်ပနါလီၤတံၢ်လီၤဆဲး, ပဂဲၤလိာ်ကွဲခးဆ့လိ လၢတၢ်တပာ်သူၣ်ပာ်သးအပူၤဘၣ်, အပူၤကွံာ်လၢညါကဆီထၢတၢ်လီၢ်န့ၣ်, ကဆီထၢလၢပှၤသ့ၣ်ညါလီၤ ကၠီညါကွၢ်တၢ်လူၢ်ခိၣ်ဝဲန့ၣ်, ပှၤလၢအိၣ်သုးက့ယဲၢ်တပၤဒွးဘၣ်လီၤမ့ၢ်နီၤ, အိၣ်လၢမုၢ်တြီၢ်ကီၢ်ရ့ၣ်တပၤဒီး ခးဆ့လိ, ဂဲၤဆၢထၢၣ်အီၣ်မ့ၤအီထံ ခးဆ့လိထံၣ်ဖိလီၤဒီး ဆ့လိလီၤရံၣ်ဒီးထဲဆ့လိဒီး မဲာ်ပိၢ်ပိၢ်ထီၣ်ဒီးရံၣ်, ဖဲဃ့ဂီၤထံးန့ၣ်, နထံၣ်ဧါန့ၣ် တဖျါမဲာ်ပူၤလီၤန့ၣ်, ဟးလီၤခီဒီနၤအူကလံၤဒီးပှၤ, မုၢ်ဝါဒီး 7 နၣ်ရံၣ်ဃီန့ၣ် ပအီၣ်မ့ၤ 9 နၣ်ရံၣ် 10 ခးဆ့လိဒီး တစိၢ်ဖိဒီးမဲာ်ပိၢ်ပိၢ်ထီၣ်ဒီးလဲၤလီၤ, တဖျါမဲာ်ကတီၢ်ပူၤလီၤ. အဃိန့ၣ် ပှၤသ့ၣ်တဖၣ်န့ၣ် ပဘၣ်ဟ့ၣ်ဂံၢ်ဘါအီၤ ပှၤလၢဟးသုးမုၢ်သံၣ်ဘိဟးတၢ်မဲာ်ညါသ့ၣ်တဖၣ်န့ၣ် ပကဘၣ်ဆီၣ်ထွဲမၤစၢၤ, ပကဘၣ်တိစၢၤမၤစၢၤပှၤသ့ၣ်တဖၣ်န့ၣ်, မ့ၢ်သ့မ့ၢ်ဘၣ်န့ၣ် ပကဘၣ်ကွၢ်လီၤလၢထံလီၢ်ကီၢ်ပူၤန့ၣ်, သုးက့တဘ့ၣ်ဒီးကိးဘ့ၣ်ဒဲး, သုးမုၢ်သံၣ်ဘိအိၣ်တၢ်မဲာ်ညါန့ၣ် ပှဲၤဆံလဲၣ်, သုးရ့ၣ်တဘ့ၣ်န့ၣ်, သုးက့တဘ့ၣ်န့ၣ် သုးရ့ၣ်အိၣ်ပှဲၤရ့ၣ်လဲၣ်, မ့ၢ်ယဟးလၢတၢ်မဲာ်ညါန့ၣ်အိၣ်ဆံးအါလဲၣ်, ပကဘၣ်ကွၢ်န့ၣ်တပၤအီၤ တလိၣ်လၢပကွၢ်ဆံးကွၢ်တလီၤဘၣ်, တလိၣ်လၢပကဘၣ်တိစၢၤမၤစၢၤထဲ KTLA တမ့ၢ်ဘၣ်, တမ့ၢ်လၢပကဘၣ်တိစၢၤမၤစၢၤထဲ KNLA တမ့ၢ်ဘၣ်. ပမ့ၢ်တဲသးလၢပမ့ၢ်ကညီစၢၤသွဲၣ် ပလီၢ်ကီၢ်န့ၣ်ထံသဘျ့ကီၢ်သဘျ့ ပဘၣ်ဆီၣ်ထွဲ ပမ့ၢ်တဲသးပအဲၣ်ပှၤကညီကလုာ်န့ၣ် ပဘၣ်ဂုာ်ကျဲးစၢး ဃုကျဲဃုကပူၤ ပကဘၣ်ဆီၣ်ထွဲမၤစၢၤခဲလၢာ်ခဲဆ့လီၤ. အခဲန့ၣ် ပှၤသုးဖိသံၣ်ဖိ ပမ့ၢ်တဲတၢ်ကတိၤလၢလၢ ပသုးမုၢ်သံၣ်ဘိလၢအဂၤသ့ၣ်တဖၣ်န့ၣ်န့ၣ် တူၢ်ဆါခီၣ်ဆါသးအိၣ်ရၣ် အဃိန့ၣ် ပအဲၣ်ဒိးတဲဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, သုမ့ၢ်ကိးလၢပှၤကညီဖိဒီး သုမ့ၢ်တဲသးသုမ့ၢ်ပှၤကညီကလုာ်န့ၣ် သုမ့ၢ်အဲၣ်ဒိးတိစၢၤမၤစၢၤန့ၣ် သုကွၢ်လၢသုးက့တဘ့ၣ်တဘ့ၣ် ပကွၢ်ဖဲအဘူးကတၢၢ်သုးက့ဃုလီၤ. ယခံဒုးသုအဒိကတၢၢ်လီၤ. သုးက့ယဲၢ်ဒီးကယံၤဒီးသုတစဲးဒံး, သုးက့လၢအဂၤသ့ၣ်တဖၣ်ကယံၤတစဲးဖိ, ယကွၢ်ဖဲအဘူးကတၢၢ် ယခံဒုးသုတၢ်အဒိကတၢၢ်ဖဲသုးက့ဃုန့ၣ် အဘူးကတၢၢ်လီၤ. ပသုးမုၢ်ဒိၣ်ဝဲန့ၣ်သ့ၣ်တဖၣ်န့ၣ် ဘၣ်ကီဘၣ်ခဲဘၣ်နးဆံးအါလဲၣ်. KNDO မ့ၢ်ဂ့ၤ KNLA မ့ၢ်ဂ့ၤ KTLA မ့ၢ်ဂ့ၤ PDF မ့ၢ်ဂ့ၤ ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်ကီဘၣ်ခဲဆံးအါလဲၣ်. ပှၤလၢဟးလၢတၢ်မဲာ်ညါသ့ၣ်တဖၣ်နီၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်အိၣ်ဒီဒူၣ်လီၤ. တနီၤကျါကဒိးဘၣ်ခီၣ်ဖံးဆးကဆှီတအိၣ်ဘၣ်, ကဘၣ်ဒိးခီၣ်ဖံးအပျံၤထီၣ်တဲာ် ကဘၣ်တုၤထီၣ်ဃာ်ကအိၣ်ဒံး, တနီၤအကျါအဲၣ်ဒိးအီသးမိၢ်ထူဖိတဘိမးဃူအီၤပှ့ၤအီၤတန့ၢ်ဘၣ်အိၣ်ဒံး ပအဲၣ်ဒိးတဲသး. ယဲယတဲလီၤလီၤ ယတံၤဖိသကိးဖိတဲကျဲယၤအိၣ် လၢသုးက့ဃုဟီၣ်ကဝီၤ ဘၣ်ဃးလၢ KNLA တကပၤ, ယတကိးဒီးအမံၤအသးဘၣ်, ယတကိးဒီးအသုးရ့ၣ်သုးက့သုးဒ့အမံၤဘၣ်, ယတဲလီၤလိၤလီၤ. အဃိန့ၣ်န့ၣ် အသုဝဲသ့ၣ်လိၣ်ဘၣ်တၢ်မၤစၢၤတၢ်, ဘၣ်ဆၣ်သနာ်က့န့ၣ် ခီဖျိလၢ ယဂံၢ်ယဘါတလၢပှဲၤဒံးဘၣ် ယတဲသး ယဂံၢ်ယဘါမ့ၢ်လၢပှဲၤဒီး ယကစးထီၣ်မၤစၢၤတၢ် ယတဲသုတတီၤလီၤ. ဘၣ်မတၤလဲၣ် နလီၤသူၣ်ကညီၤလီၤသးကညီၤဒိၣ်မး ပှၤသ့ၣ်တဖၣ်ဟ့ၣ်လီၤသးတုၤလီၤတီၤလီၤလီၤ. တမ့ၢ်ပှၤလၢနၢ်ဆံးနၢ်စိၤဘၣ်. ပှၤသ့ၣ်တဖၣ်န့ၣ် ဂုာ်ကျဲးစၢးလၢအထံအကီၢ်ပှၤကလုာ်အဂီၢ်လီၤ. ဘၣ်မနုၤလဲၣ် ပှၤလၢအတီၢ်ဒုၣ်ဒါသ့ၣ်န့ၣ် ပှၤသ့ၣ်တဖၣ်န့ၣ် သုဒွးဘၣ်လီၤ. ပတအဲၣ်ဒိးတဲသး ပတအဲၣ်ဒိးတဲဆူးတဲဆါသးခဲလၢာ်ခဲဆ့ဘၣ်. ပှၤလၢအဂဲၤဆၢထၢၣ်မၤလၢအထံအကီၢ်ပှၤကလုာ်အဂီၢ်ဒ်သ့ၣ်တဖၣ်န့ၣ် ဟ့ၣ်လီၤသးတုၤလီၤတီၤလီၤ. ပှၤလၢအမၤစံးဘီယဲအဆီသမါန့ၣ် အိၣ်ဝဲတဒူၣ်ဒံး, ပှၤလၢအမၤအီၣ်စ့လၢကီၢ်ချၢတၢ်ပၢဆှၢန့ၣ် အိၣ်ဝဲတဒူၣ်ဒံး. ယတဲလီၤလိၤလီၤအဝဲန့ၣ် ယတဲလိၤယတဲပျီပျီဖိလီၤ. တနီၤနီၤမၤဆါအီၣ်တၢ်ပၢဆှၢအမံၤလီၤ, တနီၤနီၤဆါအီၣ်တၢ်ကရၢကရိအမံၤအိၣ်တဒူၣ်ဒံး. အဃိန့ၣ် တၢ်တမံၤတမံၤ ယအဲၣ်တဲသးဒီပုၢ်ဒီဝဲၢ်တဂၤဒီးကိးဒံနီၢ်ဂၤဒဲး, တၢ်မၤလၢပကမၤတခါဒီး ပကဃုသ့ၣ်ညါတ့ၢ်လီၤဆဲး ပကစဲးသွဲ ပကစဲးကျၢသးပှၤလၢ မ့မ့ၢ်လၢ သုးဒ့တဒ့န့ၣ် အခိၣ်မတၤလဲၣ် ဘျီန့ၣ် စးလၢအပျဲၢ်တဂၤ တုၤလီၤလၢအခိၣ်တဂၤ အပတီၢ်ယဲန့ၣ် မ့ၢ်သုမ့ၢ်အဲၣ်ဒိးတိစၢၤမၤစၢၤန့ၣ် အဝဲန့ၣ်ယတဲပလီၢ်သုလီၤ. သုသူၣ်မုာ်သးမုာ်ဒီး သုမ့ၢ်တိစၢၤမၤစၢၤ သုမၤစၢၤသ့ သုကိးလီၤဖိန့ၣ် အဖီၣ်သုဖိလီၤ. သုမ့ၢ်သ့ၣ်ညါသုအိၣ်လၢသုးက့ 6 မ့ၢ်သုးက့ 7 ဘၣ် တတဲတၢ်စှၤနီတမံၤဘၣ် လၢသုးက့ 7 သ့ၣ်ဂီၤ သုမၤစၢၤသ့လီၤ. ပှၤသုးဖိသံၣ်ဖိသ့ၣ်တဖၣ်နာ်က့န့ၣ် ဘၣ်တူၢ်ဘၣ်တၢ်နးတၢ်ဖှီၣ်အိၣ်ယဲလီၤ. တမ့ၢ်လၢပှၤလၢပှၤပှဲၤဘၣ် ခီဖျိလၢပထံပကီၢ်တအိၣ်ဘၣ် တၢ်သဘျ့တအိၣ်ဘၣ်နီၤ ပဘၣ်မၤလၢဒုၣ်ဒါကဆူး ဘၣ်အီၣ်လၢဒုၣ်ဒါကဆူးန့ၣ် ပှၤသ့ၣ်ညါကိးဂၤဒဲးလီၤ. ပှၤလၢလဲၤခီဖျိတၢ်ပၢဆှၢတၢ်ဖံးတၢ်မၤသ့ၣ်တဖၣ်န့ၣ် ယကြၢးလၢ အသုသ့ၣ် ယအဲၣ်ဒိးတဲသးလၢ တကြၢးလၢတဲဆါက့ၤအခိၣ်အနၢ် ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပခိၣ်ပနၢ်လၢလီၤတဲန့ၣ် အလီၢ်လၢတဲန့ၣ် ပဘၣ်တဲ မ့ၢ်တဘၣ်န့ၣ် ပတဲသ့ ဘၣ်ဆၣ်န့ၣ် ပတဲန့ၣ် ပသုတမူဃာ်တုၤလၢပတၢ်အိၣ်မူပူၤ ပသုတဘၣ်ပာ်ဒ့ၣ်ပာ်ကမၣ်တုၤလၢပသးသမူတဲဖး ပသးသမူလီၤမၢ်ရံဘၣ်ဒ်သိးယဲန့ၣ် တၢ်လၢတဘၣ်န့ၣ် ဘၣ်ဘှီဘၣ်သးကွ့ၢ်ကွ့ၢ် ဒ်သိးတၢ်ကဂ့ၤထီၣ်အဂီၢ်န့ၣ်န့ၣ် ပကဘၣ်ပာ်ဖျါ ပကဘၣ်ဘှီဘၣ်လိာ်သး နထံၣ်လံပှၤတဂၤန့ၣ် အတၢ်ဂၢၢ်မုၢ်လၢအမဲာ်ချံလံတက့ၢ်လံန့ၣ် နတတဲအကစၢ်ဘၣ်ဒီး နတခွဲးပျီန့ၢ်အီၤဘၣ်န့ၣ်န့ၣ် ကမၤသးလီၤ. အိၣ်ဒီးမ့ၢ်နုာ်လၢ မ့ၢ်နုာ်ဆှီသးလၢအမဲာ်ဘျံးခးလီၤလီၤန့ၣ် ပှၤတဂၤန့ၣ် ကတူၢ်ဘၣ်ဝဲလီၤ ပအဲၣ်ဒိးတဲယၤ မ့ၢ်ဧါ. မ့မ့ၢ်ယၤန့ၣ် တဘၣ်နီတမံၤဘၣ် အပူၤကွံာ်ပှၤဟဲကိးယၤဖိ ပှၤတဲနၢ်ပၢၢ်ယၤ ယသ့ၣ်ညါ တဘျီတခီၣ်ယတဲနၤကမၣ်အိၣ်အဘၣ်အိၣ် ဘၣ်ဆၣ်သနာ်က့ဒီး ထီဘိန့ၣ် ယဟံးပလီၢ်ပှၤကညီလီၤ ကိးဂၤဒဲးလီၤ ပုၢ်ဖိဝဲၢ်ဖိတံၤဖိသကိးဖိလၢအမ့ၢ်ပှၤကညီကလုာ် ယတတဲဘၣ် ဟဲကိးယၤဖိန့ၣ် တမ့ၢ်ထဲပှၤကညီ တုၤလၢကိးမုၢ်ကိးလၢ်ကညီသူအမတၤကၠီလီၤ. ဟ့ၣ်ဂံၢ်ဘါယၤအိၣ် တဲနၢ်ပၢၢ်ယၤလၢတၢ်လဲၤခီဖျိ တမ့ၢ်ထဲပပှၤကလုာ်ကညီဖိဘၣ် ဘၣ်မနုၤလဲၣ် ကီၤလၤ ကီၤလၤမတၤဒၣ်လဲၤခီဖျိဘၣ်ဒီးအိၣ်ယံၤလီၤဒံး နကညီကျါ လဲၤကဲသုးကဲသံၣ်သ့ၣ်တဖၣ်အိၣ်ယံၤလီၤ အဃိန့ၣ် ဟ့ၣ်ကူၣ်ဟ့ၣ်ဖးယၤန့ၣ်ဘၣ်လီၤ တမ့ၢ်လၢယပာ်ဒ့ၣ်ပာ်ကမၣ်ဘၣ် လီၤ ဟံးန့ၢ်န့ၣ် ယဟံးန့ၢ်လီၤ ယတပာ်ဒိၣ်ပာ်ထီလီၤယသးဘၣ် ယတဲတီလီၤ ယတမ့ၢ်ပှၤလၢပှၤပှဲၤ ယမ့ၢ်ပှၤဟီၣ်ခိၣ်ဖိလီၤ ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ ပလိၣ်ဘၣ်တၢ်နၢ်ပၢၢ် တဂၤလၢအလီၢ်ကျဲတဂၤလၢသန့ဒၣ်ဝဲ ပအဲၣ်လီၤလၢကဟ့ၣ်ဂံၢ်ဘါသကိးလိာ်သး ကဆီၣ်ထွဲမၤစၢၤသးအဂ့ၤကတၢၢ် ယကဆၢကတီၢ်နၣ်ရံၣ်ဝဲ ယဟဲဒီးယအဲၣ်ဒိးတဲပၠးသုကဲန့ၣ်လီၤ. ပတမ့ၢ်ပှၤလၢပှၤပှဲၤဘၣ် ပလိၣ်ဘၣ်ထံသဘျ့ကီၢ်သဘျ့န့ၣ် ပဘၣ်ဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီလီၤ ဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါသးအဂ့ၤကတၢၢ် နၤလၢနမၤသ့လီၤန့ၣ်မၤ ယၤလၢယမၤသ့အလီၢ်န့ၣ် ပကမၤသကိး ဒီးထီဘိန့ၣ် ယတဲလီၤ ထီဘိန့ၣ် ယပာ်လီၤဃာ်ဝဲဒၣ် ယတၢ်ကလုၢ်သ့ၣ်တဖၣ် လၢယတၢ်စံးတၢ်ကတိၤသ့ၣ်တဖၣ် ယဲယဂဲၤဆၢထၢၣ်ခဲန့ၣ် ယဂဲၤဆၢထၢၣ်လိၤလိၤပျီပျီရှဲရှဲလီၤ. ယဟ့ၣ်ဂံၢ်ဘါပှၤလၢဂဲၤဆၢထၢၣ်ဒီးဒုးလၢအထံအကီၢ်အပှၤကလုာ်အဂီၢ်လီၤ. ပှၤလၢဂဲၤဆၢထၢၣ်ဟံးထီၣ်သးလၢအထံအကီၢ်ပှၤကလုာ် ယပာ်လုၢ်ပာ်ပှ့ၤအီၤ အဝဲမ့ၢ်ယခိၣ်ယနၢ်ဒီးမ့ၢ်ဒီးယသုးမုၢ်သံၣ်ဘိ အဝဲထီဘိန့ၣ် ယပာ်လုၢ်ပာ်ပှ့ၤအီၤလီၤ. အဝဲန့ၣ်ယတဲဒၣ် လိၤလိၤဖိဘျၢဘျၢဖိရှဲရှဲဖိလီၤ. မ့ၢ်ပှၤဂုၤပှၤဂၤန့ၣ် ကဟဲတဲယၤကဟဲဆိၣ်ယၤလၢအဂုၤအဂၤန့ၣ် ယတပာ်လၢယခိၣ်နူာ်ပူၤဘၣ်. ပှၤကထီဒုၣ်ထီဒါယၤန့ၣ်တက့ၢ် ယတၢ်ဂ့ၢ်ကီတအိၣ်ဘၣ် တမ့ၢ်ယထီဒါနီတဂၤ ပတဲတၢ်မ့ၢ်တၢ်တီပူၤလီၤ. ပှၤမ့ၢ်အဲၣ်ဒိးသ့ၣ်ညါသးတၢ်ဂ့ၢ်တၢ်ကျိၤဒ်တကဲးတမှဲၤဒ်ဒီး ပတဲပရှင်းပြသ့ယမး မ့ၢ်တအါမ့ၢ်တစှၤဘၣ်န့ၣ်မ့ၢ်ဧါ. ပတၢ်လဲၤခီဖျိဒၣ်ဝဲလၢကီၢ်သူလ့ၤတဘ့ၣ်အပူၤဒီး ဖဲလၢပခီဖျိဘၣ်တမံၤလီၤမးနီၤ တမ့ၢ်လၢပတဲသးပသ့ပဘၣ်ခဲလၢာ်တမ့ၢ်ဘၣ်. ဖဲလၢယတၢ်အိၣ်မူဒီးယတၢ်လဲၤခီဖျိ လၢယစးထီၣ်ကဲဒၣ်သုးဒူဖိတဂၤ လၢယထီၣ်ဘၣ်ဒၣ်တၢ်မၤလိ တုၤလၢယသးပှၢ်ယဲတုၤလၢကီၢ်ချၢအပတီၢ် ယလဲၤခီဖျိဝဲဒၣ်ဒ်လဲၣ်လီၤန့ၣ် တၢ်ဂ့ၢ်တၢ်ကျိၤန့ၣ် ယလဲၤခီဖျိဒီဒူၣ်. ယမ့ၢ်တဲန့ၣ် ပှၤတနီၤဒုးကနၣ်ဝဲကဘၣ် တနီၤဒုးကနၣ်ဝဲတဘၣ် တနီၤအကျါန့ၣ် သ့ၣ်ညါဝဲလံတက့ၢ် တနီၤအကျါန့ၣ် တူၢ်လိာ်ဝဲသ့ တနီၤတတူၢ်လိာ်ဝဲတသ့ဘၣ်ကဘၣ်အိၣ်ဝဲ အန့ၣ်ပကဲထီၣ်ပှၤကညီဖိ ပတဲတီလီၤ. အဃိန့ၣ်န့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်နီၤ ခါဆူမဲာ်ညါပလိၣ်ဘၣ်သုတၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး ပဂဲၤဆၢထၢၣ်သကိးလၢတၢ်အဲၣ်တၢ်ကွံပူၤ ဟ့ၣ်ဂံၢ်ဘါသကိးသးအဂ့ၤကတၢၢ်. အိၣ်ခ့ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်ကိးဒံနီၢ်ဒီး ဆၢကတီၢ်နၣ်ရံၣ်ဝဲဒီးပာ်လီၤန့ၢ်သုကါအံၤလီၤ. အိၣ်ဒီးလၢယတဲမုၢ်ကီၢ်လၢသုးခိၣ်ကျၢၢ်နၢၤဒါလဲၤလီၤလၢ သုးက့ 4 မ့ၢ်ကရဲၣ်ကျဲၤလၢပတသ့ၣ်ညါဘၣ် အိၣ်ဒီးလၢသုဝဲသ့ၣ်တဖၣ်တၢ်ဃုသ့ၣ်ညါလီၤတံၢ်လီၤဆဲး မ့ၢ်ဧါတမ့ၢ်ဧါလၢခရံာ်တဲန့ၣ် ဘၣ်ကမၣ်ဒ်ဒီးအိၣ်လၢသုဝဲသ့ၣ်တၢ်ပဲာ်ထံနီၤဖးလီၤ. တမ့ၢ်လၢယဘံၣ်ဒီးမဲာ်ဒီးအုၣ်ယူၤနၢ်ပြၢ်တမ့ၢ်ဘၣ်. ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ အဃိန့ၣ် ပဂဲၤဆၢထၢၣ်တဲသကိးလီၤ. ဒ့ခွါမီၤစိၤဆိနသံလံနပၢၢ်လံမးန့ၣ် အိၣ်ဆူၣ်အိၣ်ချ့လီၤယၤယဲ ပှၤတထံၣ်အီၤန့ၣ်ဖးယံာ်လံဒီး ယဆၢဝါဒ့ခွါမီၤစိၤမး အဝဲယဆိသးမ့ၢ်လၢအသးသမူဟးလံ အတထံၣ်အတဲတီၤလၢဖးယံာ်လံမး နကသးသမူအိၣ်ဒံးတဟါညါပၢၢ်လီၤယံာ်လီၤမး. ကဲလီၤနီၤ ဒီပုၢ်ဒီဝဲၢ်တံၤဖိသကိးဖိကိးဒံနီၢ်ဂၤဒဲးလီၤ. တၢ်လၢပှၤကညီဖိန့ၣ် အဝဲဆၢဆၢဝါသးန့ၣ် သ့အမံၤအမျိုးလီၤ. မ့ၢ်လၢပဟးလၢသုးလ့သံၣ်မ့ၢ်ဂ့ၤ ပတမူတကိးလၢပညီနုၢ်အီၤန့ၣ် ပတဲဖဲကတိၤလီၤဒၣ်ဧါ ပဟးလၢသုးလ့သံၣ်နာ်က့ ဟ့ၣ်ပှၤတဲနသံလံဒီး နၢ်ဟူသီၣ်ဒီးနအုၣ်လံဒီး န့ၣ်တၢ်တဲလိာ်ခိၣ်လိာ်ကွဲလီၤ ပတပာ်ဒံးပာ်ကမၣ်နီတမံၤဘၣ်ဒၣ်ဧါ. တၢ်လိာ်ခိၣ်လိာ်ကွဲန့ၣ် ပ ဘၣ်လဲၤလၢပတီၢ်ပတီၢ်ဝဲ အဲၣ်ဒိးတဲသး. အဃိန့ၣ် တၢ်နီၢ်ကီၢ်န့ၣ်ဘၣ်တဲတၢ်နီၢ်ကီၢ်, တၢ်လိာ်ကွဲန့ၣ်ဘၣ်တဲတၢ်လိာ်ကွဲလီၤ ပအဲၣ်ဒိးတဲသးယဲန့ၣ်. ပမ့ၢ်ပှၤကညီဖိန့ၣ် ပတလၢတပှဲၤနီတဂၤဘၣ်, ပဘၣ်အဲၣ်လီၤကွံလီၤပသးလီၤ. တၢ်စံးတၢ်ကတိၤဒီးတဘျီတခီၣ်ပတဲလၢအဘၣ်အိၣ်ဒီးကမၤဝဲလီၤ. ဘၣ်ဆၣ်သနာ်က့ ပအဲၣ်ဒိးတဲသးလၢ ကညီဖိကဒဲကဒဲမ့ၢ်တဘၣ်န့ၣ် တဲကျၢၤသးသ့, ဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါလိာ်သး, ဆၢဂ့ၤဆၢဝါဘၣ်လၢခံကတၢၢ် သုကဘၣ်ဆိၣ်ဂ့ၤဆိၣ်ဝါတဂၤဒီး ကိးလၢဒီးပထံၣ်လိာ်လၢခံတပတီၢ်ဒီး bye bye.